ဂီၤလၢအဂ့ၤ ဟါလၢအဂ့ၤ နံၤလၢအဂ့ၤ ကိးဂၤဒဲးနီၤ. Just follow up, sister. ဟါလၢအဂ့ၤ. Long time no see မ့ၢ်ဝဲလဲၣ်ကၠီ, တဟါ, အဝဲဖဲမၤကတသီဒဲးလီၤ. Yes, yes. Okay, ဂီၤလၢအဂ့ၤ ဟါလၢအဂ့ၤ နံၤလၢအဂ့ၤ ကိးဂၤဒဲးနီၤ, လၢအိၣ်တဟါန့ၣ် စကဲမူ လၢအိၣ်တဟါန့ၣ်မ့ၢ်နီၤ, လၢအပူၤကွံာ်ဖဲမုၢ် 4 နံၤဘၣ် ဖဲမဟါက 7 နံၤ မုၢ် 5 နံၤဧါ, အန့ၣ် ယပထံၣ်ဘၣ်ဝဲဒၣ်စ့ၢ်ကီး KNU မၤအၢမၤသီ မၤနးမၤဖှီၣ် မၤတရီမၤတပါဝဲဒၣ်ကမျၢၢ်ထံဖိကီၢ်ဖိ, ဒီးဒိးစဲန့ၢ်ဆူၣ်ဝဲဒၣ်အလံာ်သ့ၣ်တဖၣ်န့ၣ်မ့ၢ်နီၤ, လၢဒိဝဲဒၣ်တၢ်ဂီၤခိၣ်သ့ၣ်တဖၣ်န့ၣ် ဒီးလၢတၢ်န့ၣ်အဖီခိၣ်န့ၣ် အဝဲဒၣ် တၢ်ဂီၤခိၣ်န့ၣ် ဒိဝဲဒၣ်လၢ KTLA တၢ်ဂီၤခိၣ်အဃိသတးန့ၣ် သုးက့ 5 ခိၣ်နၢ်သ့ၣ်တဖၣ်မၤတရီမၤတပါဝဲဒၣ်အဝဲသ့ၣ်မ့ၢ်နီၤ, ဒီးကိးထီၣ်ဝဲဒၣ်အဝဲသ့ၣ် ဝံၤလီၤန့ၣ် ဒိးစဲဝဲဒၣ်လံာ်လၢလံာ်အၢၣ်လီၤသးတဘ့ၣ် ကဲသိးလံာ်ဆိၣ်ဃီၣ်လီၤသးလိၤလိၤ, လံာ်လၢအၢၣ်လီၤအတၢ်ကမၣ် မၤတၢ်ကမၣ်ဒိၣ်ဒိၣ်မုၢ်မုၢ်လိၤလိၤ, အဃိသတးန့ၣ် ဘၣ်ဃးဒီးတၢ်ဂ့ၢ်တခါန့ၣ်န့ၣ် သုနၢ်ဟူလီၤနီၤ, စကဲမူ good morning. You know, you just have a great time. I'm jealous here. အဝဲအဃိသတးန့ၣ် လၢတၢ်ဂ့ၢ်တခါန့ၣ်အဖီခိၣ်န့ၣ် ယဃ့ထီၣ်ဝဲဒၣ်လီၤ. ဘၣ်မနုၤအဃိသတးလဲၣ်န့ၣ် ပဒုးအိၣ်ဒီးပအိၣ်ဒီးပဒိၣ်ပပှၢ် ပအိၣ်ဒီးပဒိၣ်ပပှၢ် ပတဲလၢပ declare လီၤပသးမ့ၢ်ဧါ, ဒီးပလီၢ်ကီဝဲဒၣ်ကမျၢၢ်ထံဖိကီၢ်ဖိဒၣ်ကဒိဝဲဒၣ်တၢ်ဂီၤခိၣ်လၢကသ့ၣ်ညါလီၤသးလၢကီၢ်သူလ့ၤထံဖိကီၢ်ဖိ, အဃိသတးန့ၣ်ဒီး ပဃ့ထီၣ်ဝဲဒၣ်လၢခဲခဲအံၤန့ၣ် လၢဒိတၢ်ဂီၤခိၣ်အဃိန့ၣ် KNU ခိၣ်နၢ်တၢ်ကရၢကရိလၢအဂၤသ့ၣ်တဖၣ်န့ၣ် မၤတရီမၤတပါဝဲဒၣ်တကးဒံးဘၣ်န့ၣ် မၤဆူၣ်မၤစီၤဝဲဒၣ်အဃိသတးန့ၣ်နီၤ, ပထံၣ်ဘၣ်ပဃ့ထီၣ်ဝဲဒၣ်လၢ အဝဲဒၣ် KTLA GOK မ့ၢ်နီၤ, Government of ကီၢ်သူလ့ၤ လၢအကမၤစၢၤဝဲဒၣ် ပှၤကမျၢၢ်သ့ၣ်တဖၣ်လၢဒိကီၢ်သူလ့ၤအဒံးခိၣ်လၢဘၣ်တၢ်မၤတရီတပါန့ၣ် ကမၤစၢၤဝဲဒၣ်လၢကျဲမနုၤလဲၣ်, ဒီးက အဝဲသ့ၣ်တၢ်ရဲၣ်တၢ်ကျဲၤအိၣ်မတၤဒ်လဲၣ်မ့ၢ်နီၤ, အခီပညီန့ၣ် ကမျၢၢ်မၤ ကမျၢၢ်ဝဲဒၣ်ဟီဒ်န့ၣ် သးဆူၣ်လၢဆီၣ်ထွဲ KTLA အဃိသတးန့ၣ်ဒီး အကစၢ် ပကဲသိးလၢ KNU အဝဲတၢ်ကရၢကရိတကပၤအံၤန့ၣ် ထံၣ်အဝဲသ့ၣ်လၢအဆီၣ်ထွဲဝဲဒၣ်ဒုၣ်ဒါ, အဃိန့ၣ် အဝဲသ့ၣ်ဟ့ၣ်ဝဲဒၣ်ကဲသိးလၢ တၢ်တဲနါပၢမ့ၢ်ဂ့ၤ, တၢ်ဆဲးလံာ်ဆဲးသါမ့ၢ်ဂ့ၤမ့ၢ်နီၤ. အဃိန့ၣ်လၢတၢ်ဂ့ၢ်တခါန့ၣ်အဖီခိၣ်န့ၣ်နီၤ ဒိးန့ၢ်ဘၣ်စ့ၢ်ကီး အဝဲဒၣ် Government of ကီၢ်သူလ့ၤ, ကီၢ်သူလ့ၤပဒိၣ် Office of the Minister ကိတိာ်ဝဲၤဒၢးမ့ၢ်နီၤ, လၢအဝဲဒၣ်ကီၢ်သူလ့ၤ အဝဲဒၣ် GOK တကပၤ ဘၣ်ဃးဒီးလၢတၢ်ဂ့ၢ်ဝဲန့ၣ်န့ၣ် ပ post လီၤလၢ social media အပူၤလီၤ. ဘၣ်ဆၣ်သနာ်က့ ပှၤကညီသ့ၣ်တဖၣ်အံၤန့ၣ် ခဲကဲန့ၣ် ထံၣ်ဘၣ်ယသ့ၣ်ညါမ့ၢ်နီၤ, လၢဃုလၢယကစၢ်ပကၢၣ်ဖးလံာ် အဃိသတးန့ၣ် ခီဖျိလၢပကၢၣ်ဖးလံာ်အဃိန့ၣ် ယဆိကမိၣ်န့ၣ် ပှၤစှၤဂၤကဖိးလီၤဝဲဒၣ် ဒီး share နာ်က့ share အိၣ်ဝဲဒၣ်စ့ၢ်ကီးလီၤ. ဘၣ်ဆၣ်သနာ်က့ဒီး ယဲယၤခီဒုန့ၣ် ယကဟဲဖးဖျါထီၣ်န့ၢ်သုအညီလၢဖးလံာ်တမုာ်ဘၣ်သ့ၣ်တဖၣ်န့ၣ်အဂီၢ်မ့ၢ်နီၤ. ယၤန့ၣ်ယဖးလံာ်ချ့လီၤ. လဲၤအဝဲဒၣ် ယလဲၤလၢ introduction, body part ဘျီလဲၤလၢ conclusion လီၤ. အဝဲဒၣ် ဖဲန့ၣ်နီၤ အဝဲဒၣ်ကီၢ်သူ အဝဲဒၣ်တၢ်ဂ့ၢ်တၢ်ကျိၤ တၢ်ကွဲးဃ့ထီၣ်ဒုး တၢ်ကွဲးဃ့ထီၣ်ဒုးသ့ၣ်ညါ လါအ့ဖြ့ၣ် 11 သီ 2026 နီၤ. ဆူ KNU ကညီဒီကလုာ်စၢဖှိၣ်ကရၢခိၣ်နၢ်ခဲလၢာ်, KNLA KNDO ကညီဒီကလုာ်သုးမုၢ်ဒိၣ်ခိၣ်နၢ်ခဲလၢာ်, April 9 သီ 2026 GOK ကီၢ်သူလ့ၤ ပဒိၣ်ခိၣ်နၢ်ဒိၣ်ထီ ဒီးတၢ်မၤန့ၢ်ကီၢ်သူလ့ၤထံသဘျ့ကီၢ်သဘျ့ ထံဖိကီၢ်ဖိခိၣ်ဂီၤကမံးတံာ် တၢ်ထံၣ်လိာ်အိၣ်ဖှိၣ်ဘၣ်ဃးတၢ်ဘၣ်ဂံာ်ဂူာ် အိၣ်ထီၣ်လၢ KNU KNLA KNDO ဒီး GOK KTLA ဘၢၣ်စၢၤ ခီဖျိတၢ်မၤန့ၢ်ကီၢ်သူလ့ၤထံဖိကီၢ်ဖိ ထံဖိကီၢ်ဖိ ခိၣ်ဂီၤန့ၣ်လီၤ. လၢတၢ်ပာ်လုၢ်ပာ်ပှ့ၤ ဘှါရှဲန့ၢ် ဘှါရှဲနၢ်ပၢၢ်လိာ်သးအဂီၢ် အၢၣ်လီၤလၢတၢ်ကွဲးဃ့ထီၣ်ဒုးသ့ၣ်ညါ KNU KNLA KNDO သုတမၤတံာ်တာ် မၤကီမၤခဲထံဖိကီၢ်ဖိကမျၢၢ် အတၢ်မိၣ်န့ၢ်သးလီ အတၢ်ခွဲးတၢ်ယာ် နီၢ်ကစၢ်တၢ်ဃုထၢ တၢ်ဘၣ်သးတဂ့ၤန့ၣ်လီၤ. ဒီးမ့ၢ်ဒီးကၠီပှၤကညီတနီၤန့ၣ်မ့ၢ်န post လီၤလံနာ်က့န့ၣ် if like one or two pages, sometimes they don't want to read anymore, you know, they just skip it. အဃိန့ၣ်ဘၣ်ဟဲဖးန့ၢ်အီၤ အဝဲ GOK လၢအဘၣ်ဃးဒီးတၢ်မၤန့ၢ်ထံ တၢ်မၤန့ၢ်ကီၢ်သူလ့ၤထံဖိကီၢ်ဖိခိၣ်ဂီၤအံၤ မ့ၢ်တၢ်မၤလၢထီၣ်ပှဲၤထီၣ်န့ၢ် ကီၢ်သူလ့ၤထံဖိကီၢ်ဖိအတၢ်မိၣ်န့ၢ်သးလီ လၢအမ့ၢ်တၢ်သဘျ့ နီၢ်ကစၢ်တၢ်စံၣ်ညီၣ်ပၢလီၤအသးကန့ၢ်အဂီၢ် နီၢ်ကစၢ်တၢ်ပာ်ပနီၣ်လိာ်သးလၢ အစိၤခီဖျိနီၢ်ကစၢ်ခိၣ်ဂီၤ ID ဒ်သိးဟီၣ်ခိၣ်ကသ့ၣ်ညါက့ၤပပှၤကလုာ် လၢပမ့ၢ်ကညီ ပကီၢ်မ့ၢ်ကီၢ်သူလ့ၤ ဒီးပမ့ၢ်ကီၢ်သူလ့ၤထံဖိကီၢ်ဖိန့ၣ်လီၤ. ပထံရူၢ်ကီၢ်သဲးတၢ်လဲၤကျဲ ပတၢ်ထံၣ်မ့ၢ်တလီၤပလိာ်ဘၣ်ဆၣ် ပသုတမၤထီဒါကမျၢၢ်ထံဖိကီၢ်ဖိအတၢ်မိၣ်န့ၢ်သးလီ အတၢ်ဃုထၢတဂ့ၤအဂီၢ် တၢ်ကွဲးဃ့ထီၣ်ဒုးသ့ၣ်ညါ KNU KNLA KNDO ခိၣ်နၢ်ဒိၣ်ထီတဖၣ်န့ၣ်လီၤ. တၢ်မၤန့ၢ်ကီၢ်သူလ့ၤထံဖိကီၢ်ဖိခိၣ်ဂီၤ တၢ်တိာ်တၢ်မုၢ်လၢ် တၢ, တၢ်ဂီၤခိၣ်အံၤ ပာ်ဖျါထီၣ်လၢပမ့ၢ်ကညီ ပကီၢ်မ့ၢ်ကီၢ်သူလ့ၤ. ခံ, တၢ်ဂီၤခိၣ်အံၤ ပာ်ဖျါထီၣ်လၢပမ့ၢ်ကီၢ်သူလ့ၤအထံဖိကီၢ်ဖိ. သၢ, တၢ်ဂီၤခိၣ်အံၤ မၤထီဒါကီၢ်တၢ်သိၣ်တၢ်သီတသ့လ့ၤတက့ၤဘၣ်န့ၣ်လီၤ. ဒ်ပစံးတၢ်အသိး, တၢ်မၤကမၣ်ဟီၣ်ခိၣ် ဒီဘ့ၣ်ကွီၢ်မ့ၣ် တၢ်မူၤတၢ်ဘှီး တၢ်တၤကျိၣ်တၤစ့ တၢ်အီၣ်ခိၣ်ဖးလၢ်ၡိး, တၢ်အီၣ်ခိၣ်ဖးလၢ်ၡိး, တၢ်လံၣ်အီၣ်လီအီၣ်, တၢ်ဟုၣ်တၢ်ဘျၣ်, တမျိးတမျာ်, တၢ်မၤဆူၣ်မၤစိး, မၤဆါမၤပယွဲၢ်, တၢ်မၤသံမၤဝီ, တၢ်ဆါလီၤအီၣ်သး, တၢ်ဆါအီၣ်ပှၤကူပှၤကညီ, တၢ်မၤအီၣ်မုၢ်ကျိၤဝဲၤကွာ်လၢတဖိးသဲစး, ဒီးတၢ်မၤကမၣ်ပှၤဂ့ၢ်ဝီခွဲးယာ်တဖၣ်န့ၣ်လီၤ. အဝဲကဲဒၣ်ယသရၣ်လၢပှၤမၤတၢ်ဂီၤခိၣ်အဒံးတခါအံၤန့ၣ် တမ့ၢ်ဝဲဒၣ်လၢပှၤမၤဟးဂီၤဝဲဒၣ်ဟီၣ်ခိၣ်ဒီဖျၢၣ်ကွီၢ်မ့ၣ်လၢဖဲမုၢ်ကဖးထီၣ်ဝဲဒၣ်န့ၣ်ဘၣ်နီၤ. တိၢ်နီၣ်, ကညီဖိတဂၤလၢ်လၢ်လၢ အတသးလီပာ်ပနီၣ်လီၤက့ၤအသး လၢအမ့ၢ်ကညီအထံအကီၢ် မ့ၢ်ကီၢ်သူလ့ၤဘၣ်န့ၣ် တၢ်တဘၣ်မၤဆူၣ်အီၤဘၣ်. မ့ၢ်ထဲဒၣ်ပှၤလၢအသးအိၣ်မၤန့ၢ်ဝဲတဖၣ်ဧိၤန့ၣ်လီၤ. GOK တဲဝဲဒၣ်ရှင်းရှင်းလီၤ. လၢတၢ်ဂီၤခိၣ်တခါအံၤန့ၣ် တမ့ၢ်လၢတၢ်မၤဆူၣ်မၤစီၤကမျၢၢ်ဘၣ်. ဒီးကမျၢၢ်လၢတဘၣ်သးပာ်ပနီၣ်သးလၢကီၢ်သူလ့ၤဘၣ်သ့ၣ်တဖၣ်န့ၣ်န့ၣ် အတလိၣ်မၤဘၣ်. ဒီးပှၤ ပကတဲယလဲၣ်, တၢ်မၤထီၣ်ဝဲအံၤန့ၣ် ပှၤကညီလၢအဲၣ်ဒိးကိးသးလၢကီၢ်သူလ့ၤသ့ၣ်တဖၣ်န့ၣ်အဂီၢ်လီၤမ့ၢ်နီၤ. ခံ, လါ March အသီ 30, လါ March အသီ 30, 2025, ကညီဖိလၢဟီၣ်ခိၣ်ဒီဘ့ၣ် ကညီထံရူၢ်ကီၢ်သဲးဃုာ်ဒီးကညီသုးမုၢ်ဒိၣ်တဖၣ် တၢ်အိၣ်ဖှိၣ်ဖးဒိၣ်အပူၤ ထံၣ်ဘၣ်လၢကညီထံရူၢ်ကီၢ်သဲးတၢ်လဲၤကျဲအိၣ်ခံဘိလၢအမ့ၢ်တၢ ကီၢ်သူလ့ၤထံသဘျ့ကီၢ်သဘျ့, ခံ, ကီၢ်သူလ့ၤ Federal Unit. ကျဲခံဘိအံၤမ့ၢ်ကျဲလၢတၢ်ထံၣ်တၢ်ဘၣ်သးတလီၤပလိာ်အဃိ, ဒ်သိးသုတကဲထီၣ်တၢ်ထီဒုၣ်ဒါ တၢ်ကူၣ်အၢမၤဟးဂီၤလိာ်သးလၢကညီကဒဲကဒဲတဂ့ၤအဂီၢ်, ပဆၢတဲာ်ဘိးဘၣ်ရၤလီၤ တၢ်ကလုၢ်မၤထွဲ မ့ၢ်ဒ်အဖီလာ်အသိးအံၤန့ၣ်လီၤ. တၢ, သုးမုၢ်ဒိၣ်တဂၤလၢ်လၢ် တဖုလၢ်လၢ်ထံၣ်ဝဲလၢကညီသုးမုၢ်ဒိၣ်ဒီးတၢ်ကရၢကရိအထံရူၢ်ကီၢ်သဲး ဆှံဆှံပျီပျီ တၢ်တိာ်ဖီတၢၣ်မ့ၢ်တၢ်လၢအဂ့ၤ, ဒီးအတၢ်မ့ၢ်တၢ်တီလၢအဖီၣ်လိာ်စု မၤသကိးတၢ်အဂီၢ်န့ၣ်, တၢ်မၤပျံၤမၤဖုး မၤကီမၤခဲထီဒုၣ်ထီဒါ ကူၣ်အၢမၤဟးဂီၤလိာ်သးတသ့လံၤတက့ၤဘၣ်န့ၣ်လီၤ. ခံ, ကမျၢၢ်ထံဖိကီၢ်ဖိတဂၤလၢ်လၢ် လၢအသးအိၣ်ပာ်ပနီၣ်လီၤအသးလၢအမ့ၢ်ကီၢ်သူလ့ၤထံသဘျ့ ထံကီၢ်သဘျ့ ထံဖိကီၢ်ဖိခိၣ်ဂီၤ, ဒီးဆီၣ်ထွဲမၤစၢၤ ကညီသုးမုၢ်ဒိၣ် ဒီးတၢ်ကရၢကရိအထံရူၢ်ကီၢ်သဲး အတၢ်တိာ်ဖီတၢၣ် မ့ၢ်တၢ်လၢအဂ့ၤ, ဒီးအမ့ၢ်အတီ တၢ်မၤပျံၤမၤဖုးမၤကီမၤခဲကူၣ်အၢမၤဟးဂီၤအဝဲသ့ၣ် တသ့လံၤတက့ၤဘၣ်န့ၣ်လီၤ. တိၢ်နီၣ်, ပှၤလၢတလူၤပိာ်ထွဲတၢ်ကလုၢ်မၤထွဲ တဂၤလၢ်လၢ် တဖုလၢ်လၢ် မ့ၢ်ပှၤလၢအမၤကမၣ်ကမျၢၢ်ထံဖိကီၢ်ဖိ ဒီးကညီအတၢ်ကရၢကရိအထံရူၢ်ကီၢ်သဲး ဒီးအသုးမုၢ်ဒိၣ်တဖၣ်န့ၣ်လီၤ. အခီပညီန့ၣ်မ့ၢ်နီၤ, ဘၣ်ဃးဒီးလၢ ပနၢ်ဟူလၢပဝဲဒၣ် KNU ခိၣ်နၢ်သ့ၣ်တဖၣ်န့ၣ်န့ၣ် အဝဲဒုးဒၣ်လၢ democracy တမ့ၢ်ဧါ. အဝဲသ့ၣ်တဲလၢပယီၤသုးမီၤစိရိၤတဖၣ်န့ၣ် ဒုးဒၣ် အဝဲဒၣ် မၤဆူၣ်မၤစီၤပၢဆူၣ်ပၢစီၤအဝဲသ့ၣ်တမ့ၢ်ဧါ. အဃိသတးန့ၣ် အဝဲသ့ၣ်လၢညါခါ အဝဲသ့ၣ်ဒုးအိၣ်ထီၣ်ဝဲဒၣ် NLD ပဒိၣ်လၢမၢ်စူၣ်ကၠံအစိၤန့ၣ်လၢ ကကဲထီၣ်ဝဲဒၣ်ကမျၢၢ်ပဒိၣ်မ့ၢ်ဧါ. အဃိသတးန့ၣ် ပကဲသိးဝဲဒၣ်ပကညီခိၣ်နၢ်သ့ၣ်တဖၣ်န့ၣ်န့ၣ် အဝဲသ့ၣ်တဲဒၣ် democracy democracy န့ၣ် အဝဲသ့ၣ်တနၢ်ပၢၢ်ဝဲအခီပညီဘၣ်. တၢ်လၢ democracy န့ၣ် ထံဖိကီၢ်ဖိကမျၢၢ်ကိးဂၤဒဲးအိၣ်ဒီးတၢ်ခွဲးတၢ်ယာ်လၢကဃုထၢဝဲဒၣ်အခိၣ်နၢ်လီၤ. အဃိသတးန့ၣ် ဘၣ်ဃးဒီးလၢတၢ်ဒိကီၢ်သူလ့ၤတၢ်ဂီၤခိၣ်တခါအံၤန့ၣ် တမ့ၢ်အမၤထီဒါဝဲဒၣ် KNU တၢ်ကရၢကရိနီတမံၤမံၤဘၣ်. ဒီး KNU မ့ၢ်ပာ်အီၤလၢဒုၣ်ဒါခီဒ်န့ၣ် KNU န့ၣ် အခီပညီန့ၣ် အဝဲကဲဝဲဒၣ်ပှၤကညီ ထံဖိကီၢ်ဖိအဒုၣ်အဒါဝဲဒၣ်န့ၣ် အဃိသတးန့ၣ်ဒီး အဝဲဒၣ်ပှၤမ့ၢ်မၤ ကဲသိးဒီးလၢပှၤဒိတၢ်ဂီၤအဒံးခိၣ်တခါအံၤ နကွၢ်ဆိမး, ပှၤလဲၤဒိလၢ BGF ကျါ BGF တတဲနီတမံၤဘၣ်, ပှၤဒိလၢအဝဲဒၣ် PC ကျါ PC တတဲနီတမံၤဘၣ်, ပှၤလဲၤဒိလၢ DKBA ကျါန့ၣ်ဒီဒူၣ်တတဲနီတမံၤဘၣ်, KNU အကျါတခါလီၤ. အဝဲသ့ၣ်ဘၣ်တြီဝဲဒၣ်န့ၣ်, အဃိန့ၣ် နမ့ၢ်က့ၤဆိကမိၣ်ကဒါထံထံန့ၣ် ပှၤမၤသကိးတၢ်လၢပယီၤန့ၣ် မ့ၢ် PC, BGF, DKBA မ့ၢ်, ပှၤမၤသကိးတၢ်လၢပယီၤမၤန့ၢ်ပယီၤတၢ်ဆဲးနီၣ်န့ၣ် မ့ၢ် KNU လဲၣ်. နမ့ၢ်က့ၤဆိကမိၣ်ကဒါန့ၣ် ဖျါဒၣ်ကဒါပျီပျီရှဲရှဲဖဲန့ၣ်လီၤ. အဝဲဒၣ်နဆိကမိၣ်န့ၣ် နမ့ၢ်တဘၣ်လိၣ်ဆိကမိၣ်နီၢ်ဆိလၢနခိၣ်သၣ်ဃံဆါ, နဘၣ်ဆိကမိၣ်ယီၤဘၣ်. အဝဲဖျါဝဲဒၣ်ပျီပျီရှဲရှဲလီၤ. သုးမုၢ်ဒိၣ်လၢအမၤသကိးတၢ်ဒီးပှၤမ့ၢ်ဂ့ၤ, ကမျၢၢ်ထံဖိကီၢ်ဖိလၢဆီၣ်ထွဲမၤစၢၤပှၤမ့ၢ်ဂ့ၤ, သုမၤကီမၤခဲကူၣ်အၢမၤဟးဂီၤ ပၢၢ်တုၤလၢအဟံၣ်ဖိဃီဖိဒၣ်လဲာ်န့ၣ်လီၤ. ဒ်န့ၣ်အသိး ကမျၢၢ်ထံဖိကီၢ်ဖိအသးအိၣ်မၤန့ၢ် ကီၢ်သူလ့ၤထံဖိကီၢ်ဖိခိၣ်ဂီၤတဖၣ်စ့ၢ်ကီး, သုမၤပျံၤမၤဖုးမၤကီမၤခဲ, ဟံးဂ့ၢ်ဟံးဝီဟံးဃာ်ဒုးဃာ်မၤဆူၣ်မၤစီၤ, မၢစဲးလီၤန့ၢ်ဆူၣ်အမံၤဒ်သိး သုကဟံးန့ၢ်အတၢ်ကမၣ်အဂီၢ်န့ၣ်လီၤ. မ့ၢ်တၢ်ကမၣ် မ့ၢ်တၢ်ကမၣ်ကမျၢၢ်ထံဖိကီၢ်ဖိအတၢ်ခွဲးတၢ်ယာ်တၢ်မိၣ်န့ၢ်သးလီ အတၢ်ဃုထၢဘၣ်သးန့ၣ်လီၤ. မ်သုကထုးထီၣ်ပျဲၢ်ကွံာ် ပှၤလၢသုဖီၣ်ဃာ်ဒုးဃာ်မၤဆူၣ်မၤစီၤဝဲသ့ၣ်တဖၣ်န့ၣ်မ့ၢ် တၢ်ကွဲးဃ့ထီၣ်ဒုးသ့ၣ်ညါဘၣ်သုန့ၣ်လီၤ. ဝဲအံၤန့ၣ် ဖျါဝဲဒၣ်ပျီပျီရှဲရှဲလီၤ. အဝဲသ့ၣ်မၤဆူၣ်မၤစီၤဝဲဒၣ်ကမျၢၢ်, တပျဲဝဲဒၣ်ကမျၢၢ်ဃုထၢအခိၣ်အနၢ်ဘၣ်, တဖ့ၣ်, ကဲသိးမ့ၢ် online န့ၣ် နမ့ၢ်အိၣ်လၢကီၢ်ပယီၤအပူၤတကပၤ, နမ့ၢ်အိၣ်လၢဝ့ၢ်တကူၣ်, အမ့ၢ်သ့ၣ်ညါလၢနဆီၣ်ထွဲဒၣ် PDF ဖိန့ၣ် အဝဲလဲၤဖီၣ်န့ၢ်နၤ, ဒီးဖီၣ်နၤမ့ၢ်တချုးဘၣ်ဖီၣ်လၢနမိၢ်နပၢ်, မၤဆူၣ်မၤကၠီၤလၢနမိၢ်နပၢ်, အဝဲအံၤန့ၣ် KNU မၤဝဲဒၣ်ဒ်သိးဒီးလၢ မ့ၢ် online မၤဝဲဒၣ်လီၤ. အဃိသတးန့ၣ် သုဆိကမိၣ်ပၠးစၢ်ဝါ, ကီၢ်ပယီၤအပူၤ သုတပှၤတဲလၢ democracy ကန့ၢ်န့ၣ် အန့ၢ်ကန့ၢ်ဧါ. က့ၤဆိကမိၣ်မ့ၢ်ထံနီၤ, ဒီးအဝဲသ့ၣ် အအံၤန့ၣ် အဝဲသ့ၣ်ကိးဝဲဒၣ်လၢ အဝဲသ့ၣ်ကိးဒၣ် KTLA လၢကရၢထီၣ်ဆှံလၢအမ့ၢ်ဝဲဒၣ်သဘိလၢအမ့ၢ်ဝဲဒၣ်ပူထီၣ်လီထီၣ်တၢ်, မ့ၢ် online နာ်က့အကိးဝဲဒၣ် PDF ဖိ လၢဟဲမၤသကိးတၢ်လၢ KNU သ့ၣ်တဖၣ်န့ၣ်လၢ သဘိစ့ၢ်ကီးလီၤ. ဒီးကိးဝဲဒၣ်လၢပှၤပူထီၣ်လီထီၣ်တၢ်စ့ၢ်ကီးလီၤ. အဃိန့ၣ် ယမ့ၢ်ဘၣ်ကွၢ်ကဒါက့ၤ ကညီကီၢ်အဘၢၣ်စၢၤလၢမ့ၢ် online အဘၢၣ်စၢၤန့ၣ် အတမ့ၢ်နီၢ်ဆိလၢတၢ်ဒုးန့ၢ် democracy တၢ်ဒုးန့ၢ်က့ၤအကစၢ်ပှၤကလုာ်တၢ်ခွဲးတၢ်ယာ်ဘၣ်. တၢ်ဒုးဝဲဒၣ်တၢ်လၢအဝဲသ့ၣ်ကဒိၣ်စိဖဲလဲၣ်တဖုလဲၣ်အဂီၢ်လီၤ. တမ့ၢ်လၢကမျၢၢ်ကအိၣ်မုာ်အိၣ်ခုၣ်ဘၣ်ဘၣ်န့ၣ် ဖျါဝဲဒၣ်ပျီပျီရှဲရှဲလၢအဝဲသ့ၣ်တၢ်ဖံးတၢ်မၤသ့ၣ်တဖၣ်အဖီခိၣ်န့ၣ်လီၤ. တိၢ်နီၣ် သုးမုၢ်ဒိၣ်တဂၤလၢ်လၢ် တဖုလၢ်လၢ် ကမျၢၢ်ထံဖိကီၢ်ဖိတဂၤလၢ်လၢ် လၢအသးအိၣ်မၤသကိးတၢ်ဒီးဆီၣ်ထွဲမၤစၢၤဝဲဒၣ် KNU, KNLA, KNDO မ့ၢ်ဂ့ၤ, GOK မ့ၢ်ဂ့ၤ, KTLA ဒီးပှၤလၢအသးအိၣ်မၤန့ၢ်ကီၢ်သူလ့ၤထံကီၢ်သဘျ့ ကီၢ်သူလ့ၤ Federal Unit အထံဖိကီၢ်ဖိခိၣ်ဂီၤတဂၤလၢ်လၢ်, မ်ပသုတမၤကီမၤခဲ တြီမၤတံာ်တာ်အဝဲသ့ၣ်နီတဂၤတဂ့ၤ. မ့ၢ်ဒၣ်ပှၤကလုာ်ကညီဖိဒ်သိးသိးလီၤ. မ်ပကအိၣ်ဒီးတၢ်ပာ်သးလၢအလဲၢ်အထီတက့ၢ်. အဂ့ၢ်ဒ်အံၤ, ပပှၤကလုာ်တူၢ်ဘၣ်တၢ်မၤအၢမၤနး မၤတရီမၤတပါ မၤသံမၤဝီခီဖျိဒုၣ်ဒါမီၤစိရိၤ အါတ့ၢ်မးလံအဃိန့ၣ်လီၤ. မ်ပကသူၣ်ထီၣ် မ်ပကသူၣ်ကညီၤသးကညီၤ တိစၢၤမၤစၢၤကဟုကယာ်က့ၤ အဝဲသ့ၣ်တဂၤလၢအသနၢၣ်ဒၣ်ဝဲစုာ်စုာ်တက့ၢ်. မ့ၢ်ပတၢ်ကွဲးဃ့ထီၣ်ဒုးသ့ၣ်ညါဘၣ်သုန့ၣ်လီၤ. ကွဲးဒိ တၢ KNU, KNLA, KNDO, ခံ GOK, KTLA, သၢ ဝဲၤဒၢးလံာ်ပာ်ကီး ကီၢ်သူလ့ၤပဒိၣ် ကိတိာ်ဝဲၤဒၢးကီၢ်သူလ့ၤနီၤ. အဃိသတးန့ၣ် ပမ့ၢ်ဘၣ်က့ၤကွၢ်ကဒါဝဲဒၣ် တၢ်ဂ့ၢ်တၢ်ကျိၤလၢ KNU မၤဝဲဒၣ်ဘၣ်ဃးဒီးလၢ အတပျဲဝဲဒၣ်အထံဖိကီၢ်ဖိ ဟ့ၣ်ဝဲဒၣ်အထံဖိကီၢ်ဖိတၢ်ခွဲးတၢ်ယာ်လၢ နီၣ်ဂံၢ်တၢ no freedom of speech, which is ထံဖိကီၢ်ဖိဘၣ်သးဝဲသ့ၣ်ဂ့ၤ တဘၣ်သးဝဲသ့ၣ်ဂ့ၤန့ၣ် ထံဖိကီၢ်ဖိအတၢ်ခွဲးတၢ်ယာ်တအိၣ်လၢကဃုထၢဘၣ်. ထံဖိကီၢ်ဖိအတၢ်ခွဲးတၢ်အကလုၢ်တအိၣ်လၢကတဲဘၣ်. နီၣ်ဂံၢ်တၢ ဖဲန့ၣ်န့ၣ် အဝဲသ့ၣ်ပ့ၢ်ပ့ၢ် မၤဟးဂီၤဒၣ်ထံဖိကီၢ်ဖိအတၢ်ခွဲးတၢ်ယာ်တခါလံ. ဒီးတကးဒံးဘၣ်န့ၣ် ထံဖိအဝဲဒၣ် တၢ်ကရၢကရိလၢအဂၤမ့ၢ်အိၣ်ထီၣ်နာ်က့န့ၣ် ထံဖိကီၢ်ဖိလၢမ့ၢ်လဲၤဆီၣ်ထွဲမၤစၢၤဝဲဒၣ်န့ၣ် အဝဲသ့ၣ်မၤတရီတပါဝဲဒၣ်, မၤဆူးမၤဆါဝဲဒၣ်, ဒီးဟ့ၣ်ဝဲဒၣ်တၢ်ကမူးတၢ်ကမၣ်မ့ၢ်နီၤ. အဃိန့ၣ် တၢ်ဖံးတၢ်မၤလၢအဝဲသ့ၣ်မၤဝဲဒၣ်ခဲခဲအံၤန့ၣ် အဝဲသ့ၣ်တဲမုာ်ဒိးဝဲဒၣ်ကမျၢၢ်ထံဖိကီၢ်ဖိအနၢ်ပူၤလၢ ပကမၤန့ၢ်က့ၤသု democracy, democracy အဝဲအခီပညီန့ၣ် အကမၤန့ၢ်ဝဲဒၣ်ပှၤလံၣ် democracy မ့ၢ်နီၤ. အဘၣ်လဲၣ်န့ၣ် အဝဲသ့ၣ်မၤတၢ်အံၤန့ၣ် နးနမးဒံးပှၤလံၣ်ဒံး. ပမ့ၢ်က့ၤဆိကမိၣ်ကဒါက့ၤ မၤအၢမၤသီမၤနးမၤဖှီၣ်ကမျၢၢ်ထံဖိကီၢ်ဖိတိ နကွၢ်စၢ်ဝါမၤဝၤဒိကီၢ်သူလ့ၤတၢ်ဂီၤခိၣ် တမ့ၢ်လၢ ပှၤလဲၤဆါအီၣ်လၢမ့ၢ်အီၤလဲၤအိၣ်န့ၣ် ပှၤဟဲလၢထံချၢကီၢ်ချၢန့ၣ် အဘၣ်လဲၣ်ခီ ပှၤဟးဝံလၢပှၤထၢၣ်ပူၤလီၤဒီး အဃိသတးန့ၣ် ပမ့ၢ်ဘၣ်က့ၤကွၢ်ကဒါက့ၤ ယပှၤကလုာ် ယပှၤကညီ ဆံၣ်မှံဟးဖျိးလၢမုၢ်မဆါတနံၤညါအံၤ အတကဲဘျုးကဲဖှိၣ်လၢအဝဲသ့ၣ်အဂီၢ်နီတမံၤမံၤဘၣ်. သံလၢတၢ်ဒုးပျီပူၤ တကဲဘျုးလၢထံကီၢ်ပှၤကလုာ်အဂီၢ်နီတမံၤဘၣ်. အဝဲသံလၢအဝဲဒၣ် အဝဲသ့ၣ်မၤမုာ်ထီၣ်ဝဲဒၣ် ပှၤမ့ၢ်သံတဂၤလၢတၢ်ဒုးပျီပူၤန့ၣ် မၤမုာ်ထီၣ်ဝဲဒၣ်အမံၤယဲအံၤ မၤထူရၤ မၤထူရၤဝဲလဲၣ်. အဝဲဒၣ် ပှၤကညီလၢစးထီၣ်သံလၢ federal အဂီၢ်သ့ၣ်တဖၣ်န့ၣ် တကဲမၤထူရၤလၢပှၤကညီကီၢ်သူလ့ၤဖိအဂီၢ်နီတဂၤဘၣ်. အဃိသတးန့ၣ် ယအဲၣ်ဒိးတဲဘၣ်သးကမျၢၢ်ထံဖိကီၢ်ဖိသ့ၣ်တဖၣ် ယဲယပှၤကလုာ်ယပှၤကညီထံဖိကီၢ်ဖိန့ၣ်မး အတကျၢလဲၤအတကျၢလဲၤဘၣ် အဝဲဒၣ် ပကတဲလဲၣ် ပှၤမ့ၢ်တဲအီၤဒီးပှၤအုၣ်လီၤ နၢ်ပၢၢ်နာ်က့ တၢ်တခါန့ၣ်ပှၤတဲနၤတဘၣ်ဘၣ် သ့ၣ်ညါဝဲလံတက့ၢ်န့ၣ် ကတဲဆၢန့ၣ် တဲဆၢမးတဘူၣ်ဘၣ်. အဃိသတးန့ၣ် အပှၤကလုာ်အခိၣ်အနၢ်သ့ၣ်တဖၣ်ခီဒုန့ၣ် လံၣ်ဝဲလဲၤလိာ်န့ၣ် ယုၢ်တံၢ်သးဒီလီၤဝဲတၢ်လဲၤလိာ်န့ၣ် ဘျီအိၣ်လၢမဲၢ်စီးပူၤဘျီဒီး မၤအီၣ်ဝဲဒၣ်မုၢ်ကျိၤဝဲၤကွာ် တၢ်မူၤတၢ်ဘှီး ခူၣ်ဝဲထူခူၣ်ဝဲလွဲ အဝဲဒၣ် လၢအဝဲဒၣ် ကညီကီၢ်ပူၤဒီးမၤနးမၤဖှီၣ်ကမျၢၢ်ထံဖိကီၢ်ဖိန့ၣ် အဝဲသ့ၣ်အတၢ်တိာ်တၢ်မုၢ်လၢ်လၢကမၤ အဝဲသ့ၣ်န့ၣ်သ့ၣ်ညါလံ ထံရူၢ်ကီၢ်သဲးလၢအဝဲသ့ၣ်မၤဝဲဒၣ်န့ၣ် အလဲၤတန့ၢ်က့ၤတန့ၢ် လဲၤမတၤဒုတန့ၢ်နီတစိၢ်ဘၣ်. သ့ၣ်ညါဝဲဒၣ်လၢအခီၣ်ထံးလီၤ. အဃိသတးန့ၣ်ခဲန့ၣ် အဝဲသ့ၣ်ဂုာ်မၤအီၣ်ဝဲဒၣ်စံးပှၤယံၤ အမၤအီၣ်ဒၣ်စံးပှၤယံၤမ့ၢ်ဝံၤန့ၣ် အဝဲသ့ၣ်ဆီလီၤသးလၢယိၤကီၢ်ပူၤ ကဲထီၣ်ဝဲယိၤကီၢ်ထံဖိကီၢ်ဖိ, ဘျီဒုန့ၣ် ကယဲၢ်မ့ၢ်ဒ်အဖိန့ၣ် မၤန့ၢ်ဝဲဒၣ်ယိၤကီၢ်တၢ်ဂီၤခိၣ်, မ့ၢ်ဝံၤန့ၣ်မ့ၢ် ယကတဲသု ပှၤကတဲသု ပှၤကတဲညီလီၤ, ပမၤတၢ်ပၢၢ်ဆၢအယံာ်လံ, ပသးပှၢ်လံ ဖိခိၣ်ဘှံးလီၤ, ပှၤကိးဘှံးဝဲတၢ်ပှၤပာ်တ့ၢ်သုတၢ်သိၣ်နီတမံၤလၢ သုအိၣ်တ့ၢ်က့ၤသုခံပူၤတဆူၣ်လီၤလၢၤ. အဃိသတးန့ၣ် ယအဲၣ်ဒိးတဲကမျၢၢ်ထံဖိကီၢ်ဖိသ့ၣ်တဖၣ်မ့ၢ်နီၤ, တၢ်လၢပှၤကဘၣ်မၤန့ၢ်သု ပှၤတမၤန့ၢ်သုဘၣ်. အဘၣ်လဲၣ်, အဘၣ်လဲၣ်. တမ့ၢ်ပှၤလီၤကီန့ၣ်, တမ့ၢ်ပှၤလီၤကီလၢသုကပူၤဖျဲးထီၣ်ဧဲ, ပှၤဆ့ၣ်နီၤမၤအီၣ်တၢ်ပၢၢ်ဆၢ, ကနၣ်လၢအမံၤန့ၣ် တၢ်ပၢၢ်ဆၢကဘၣ်ဂၢၢ်တပၢၢ်ဝဲဖဲန့ၣ်လီၤ. နသုအီၤန့ၣ် သုတၢ်ဖံးတၢ်မၤအိၣ်မတၤဒ်လဲၣ်. အဝဲဒၣ်လီတဲကၠိမ့ၢ်ဟဲလီၤလၢသုကရူၢ်ခိၣ်သးပှၢ် သုသဝီသးပှၢ်အိၣ်လံန့ၣ် တဲသ့လီၤ. ကဘီယူၤဟးထီၣ်လံ ဟးထီၣ်လံ, စံၣ်လီၤလၢတၢ်ပူၤ စံၣ်လီၤလၢတၢ်ပူၤ, သုဘၣ်စံၣ်လီၤလၢတၢ်ပူၤ, သုတၢ်ဖံးတၢ်မၤ, ကဘီယူၤဟဲလံ ကဘီယူၤဟဲလံ, စံၣ်စံၣ်စံၣ်, ဘၣ်စံၣ်, ဝဲန့ၣ်သုတၢ်မၤ သုခိၣ်သုနၢ်တၢ်မၤအီၤဒ်န့ၣ် ဟးပှ့ၤပာ်ဟီၣ်ခိၣ်ကပ့ၤလၢယိၤကီၢ်ပူၤ မၤန့ၢ်ပာ်ဒ်အဖိတၢ်ဂီၤခိၣ်လၢယိၤကီၢ်ပူၤ, အဃိသတးန့ၣ် သုတၢ်အိၣ်မူန့ၣ် အလီၤသးကညီၤဒိၣ်မး ယဲယပူၤလံနာ်က့န့ၣ် ယဘၣ်အိၣ်ဃဲၤယအိၣ်တမုာ် နသုကွၢ်သ့န့ၣ်, မၤတရီမၤတပါပျိးပှၤလၢဆ့တိပူၤ မၢစဲန့ၢ်ဆူၣ်မံၤ, ဒီးပှၤကညီလၢအလဲၤစဲမံၤသ့ၣ်တဖၣ်န့ၣ် ခီဖျိလၢအလံာ်န့ၣ် ဟဲဖျါထီၣ်လၢ live ခိၣ်, ပှၤကိးထံၣ်ကဒီးလံ, မတၤတဂၤလၢဆှၢထီၣ်ကဒီးလံာ်လၢ live ဆှၢထီၣ်ဒီးလံာ်လၢကီၢ်ချၢလဲၣ်. တၢ်အံၤ social media ခဲ, နကဆ့ၣ်နီၤလံာ်ဘှဲၣ်မဲာ် လံာ်ဘျီၣ်မဲာ်, ပှၤနၢ်တအၢလဲၣ်. နကိးထံၣ်ပှၤညီဒီး ပှၤတဂၤန့ၣ် မ့ၢ်ထဲတဲနၤဘၣ်နာ်က့ ပှၤခိၣ်ပှၤဃၢၤသဝီဒီတဖျၢၣ်ကသ့ၣ်ညါက့, ပှၤသဝီတဖျၢၣ်န့ၣ် နကိးထံၣ်အဂၤတဆံညါဒီး ပှၤဟံၣ်ခိၣ်ဟံၣ်ဃၢၤလၢပှၤတကိးထံၣ်ဘၣ်တဒူၣ်န့ၣ် ကသ့ၣ်ညါထွဲက့, ပှၤတဒူၣ်န့ၣ်ကတဲဝဲက့, မ့ၢ်ဧါ. အအံၤခီဖျိလၢပှၤလဲၤစဲလီၤမံၤသ့ၣ်တဖၣ်န့ၣ်မ့ၢ် လဲၤဆိၣ်ဃီၣ်လိာ်သးသ့ၣ်တဖၣ်န့ၣ်န့ၣ် အလံာ် ပှဲၤဘ့ၣ်လဲၣ်သၢဘ့ၣ်ဃီ ဖျါအီၤလၢ live ခိၣ်န့ၣ် ပှၤကိးထံၣ်ဒီးလံ ပှၤတဲဒီးလံ, သုဆှၢထီၣ်လံာ်လၢကီၢ်ချၢဒီးလံ ပှၤတဲသုန့ၣ် မတၤဒ်လဲၣ် ပှၤဟ့ၣ်ဒီး အဝဲဒၣ်ဝီၤနံၤလၢအသီတဝီဒီးကဒီးလံ. ယကတဲသု, ယကတဲသု, သုမ့ၢ်မၤလၢသု KNU ခိၣ်နၢ်တဒူၣ်အံၤန့ၣ်မ့ၢ် သုဖိကလၢၤလီၤတကဲဘျုး, ယကစၢ်သုမ့ၢ်ကဲန့ၣ်, သုးက့ယဲၢ်န့ၣ် ဖိကလၢၤလီၤကလၢၤလီၤ. သုးက့ယဲၢ်န့ၣ် ဖိကလၢၤလီၤကလၢၤလီၤ. ပှၤသုးက့ယဲၢ်ဖိအိၣ်မုာ်အိၣ်ခုၣ်ဘၣ်ပှဲၤဂၤလံလံ. ဒီးလၢဖိကလၢၤလီၤတဒူၣ်န့ၣ် မတၤဒုဟဲအိၣ်ထီၣ်လဲၣ် အိၣ်ထီၣ် gate န့ၣ်, အိၣ်သုဘၣ်ဟ့ၣ်အါထီၣ် gate န့ၣ်, ဖိလီၤတဖျၢၣ်သုဟ့ၣ်အါထီၣ် gate, ဖိလီၤခံဖျၢၣ်သုဟ့ၣ်အါထီၣ် gate, အဝဲန့ၣ်ပှၤကညီဖိ အဝဲဒၣ် အကဲလၢအထံ အခိၣ်အနၢ် အခိၣ်အနၢ်ဟ့ၣ်အီၤ စွဲဆူၣ် လဲၤခးပယီၤ, လဲၤခးပယီၤဒီးဘၣ်လဲၤကၠီၤန့ၢ်မ့ၤ, မၤမတၤဒ်အီၤဒီး ပှၤကမျၢၢ်ဖိဘၣ်ကၠီၤမ့ၤ ပှၤကမျၢၢ်ဖိဘၣ်ဆီၣ်ထွဲ ပှၤကမျၢၢ်ဖိဘၣ်မၤလဲၣ်လဲၣ်, အဝဲဒၣ်တုၤလၢ န့ၢ်တၢ်ဟီဒ်န့ၣ် က့ၤဆီလီၤလၢ gate ဘၣ်နာ်ကဒါကမျၢၢ်ဒီးန့ၣ် ခဲခဲအံၤန့ၣ် သုလဲၤကွၢ်ဘၣ်ဃိၣ်လိာ်ကျိန့ၣ် ပယီၤစခန်းတအိၣ်နီတဖျၢၣ်ဘၣ်နာ်က့န့ၣ် မတဂၤမးတဟးနီတချံဘၣ်. ပှၤဟးနီတချံတအိၣ်ဒၣ်လၢ မူကျိၤဝဲၤကွာ်ကစၢ်တဒူၣ်န့ၣ် လၢမူကျိၤဝဲၤကွာ်လၢ ဟးကၠီၤစဲးတဒူၣ်န့ၣ်နီၤ, တမ့ၢ်လၢပှၤဟးဒိးငါအီၣ်ချံဒူၣ်န့ၣ် တအိၣ်လၢၤဘၣ်, အဘၣ်လီၤ. သိပှ့ၤဒိၣ်ပၠး ဖဲန့ၣ်ယဲၢ်ပူၤန့ၣ် သဒၢစါတဒူၣ်န့ၣ် ဆီလီၤက့ၤလဲၣ်လဲၣ်န့ၣ် မတဂၤကဟးမၤအီၣ်ဃုအီၣ်ကးအီၣ် အဝဲအမၠးကိၣ်တဂၤလံ. ပတဲဒိဒီး ယကတဲနၤ တၢ်ဃ့ထၢတၢ်ခိတၢ်သွဲ ထၢဃုာ်လၢ တူၢ်ရ့ၣ်သၣ်ခိ, တူၢ်ရ့ၣ်သၣ်နလဲၤပှ့ၤအီၣ်မးဃ့အခိဒံးဘျီဒ်န့ၣ်, တမ့ၢ်လၢနလဲၤပှ့ၤလၢကဲသိးဒီးလၢကါဒီကါနဟးက့ၤကၠီၤဆါတမ့ၢ်, ဃ့အခိ. အန့ၣ်န့ၣ် federal democracy, နသု independent democracy တန့ၢ်ဘၣ်, အဝဲဒၣ် federal democracy တန့ၢ်ဘၣ်. နဝၤ နသုမ့ၢ်ပာ်ဒီးသုခိၣ်သုနၢ်တၢ်လီၤတိၢ်တၢ်လီၤကးတၢ်ခိၣ်နုာ်ခါနၢၤတဒူၣ်ယဲၢ်, တစိၤလၢသုသးန့ၣ်မ့ၢ် ယကတဲသု, သုကဘၣ်ကဲကုၢ်, သုကဘၣ်စံၣ်ကိးနံၤဒဲးကိးနၤဒဲး, သုကဘၣ်အိၣ်လၢတၢ်ဟီၣ်တၢ်ယၢၤအပူၤ, သုကဘၣ်ဟးလၢဘ့ၣ်ဆ့, အဘၣ်လဲၣ်န့ၣ်, တမ့ၢ်သုခိၣ်သုနၢ်တဒူၣ်န့ၣ် ကွၢ်တၢ်လၢသုဂီၢ်ဧဲ, အအံၤတနံၤညါအံၤန့ၣ် တဲဒၣ်လၢဘံလ့ကီၢ်ဆၣ်န့ၣ် ပှၤစံၣ်မှံဟးဖျိးဝဲဒၣ်သဝီဃိးဖျၢၣ် သဝီခွံဖျၢၣ် ပှၤကညီ တကလးလၢသၢကထိ, မတၤဂၤမၢသုလဲၤဟးခး မတၤဂၤမၢသုလဲၤအိးထီၣ်တၢ်ဒုးလီၤ. သုဟံးကမျၢၢ်တၢ်ဘံၣ်တၢ်ဘၢတန့ၢ်ဘၣ်. ပှၤကညီ ပှၤတဲမ့ၢ်အီၤလဲၤကမၤပျီနၢၤကလုာ်ဒူၣ် မ့ၢ်အီၤလဲၤန့ၣ် အဝဲကမၤပျီပှၤကညီကလုာ်ဒူၣ်သ့ၣ်ဘၣ်ဆၢဘၣ် အကလုာ်ဒူၣ်ကဒဲကဒဲတဒူၣ်န့ၣ်က့ၤမၤ အဝဲက့ၤမၤလီၤမၢ်လိာ်သးလီၤ. တၢ် နကွၢ်စၢ်ကွၢ်လၢအဝဲလဲၤထီၣ်လ့က့ၣ်စခါန့ၣ် န့ၢ်လၢကျိသၢခိၣ်ဖိ လၢပယီၤဆ့ကၤသုးသၢဘ့ၣ်လွံၢ်ဘ့ၣ် အပှၤသုးဖိသံအဂၤပှဲၤပှဲၤန့ၣ် လၢကမျၢၢ်ဟံၣ်ဖိဃီဖိ အဝဲဒၣ်ဟံၣ်ဝီဖျၢၣ်ပှဲၤပှဲၤန့ၣ် အတၢ် အတၢ် ပတဲဒၣ်ယဲဝဲကွၢ်ဝဲကဆါမ့ၢ်လီၤ. အဃိသတးန့ၣ် ယကတဲသုဒီပုၢ်ဝဲၢ်သ့ၣ်နီၤ, federal democracy ဧါ, federal ကီၢ်သူလ့ၤ unit ဧါ, ပှၤလံ unit မးတကဲထီၣ်ဘၣ်, ကဲထီၣ်ကနဲၣ်လၢပယီၤလၢ သုးရ့ၣ်ခိၣ်တဒူၣ်န့ၣ် အကးပြါဟဲလီၤတဒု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 ကဲကဲလၢမဲၢ်ဆီးပူၤန့ၣ်, အန့ၣ်န့ၣ်သု federal democracy ပှၤတီဆါအီၣ်ကီၢ်ပယီၤ, ပှၤတီဆါအီၣ်ကီၢ်ပယီၤထံရူၢ်ကီၢ်သဲးတဒူၣ်န့ၣ် နဆိကမိၣ်န့ၣ်, အဝဲဒၣ် အအဲၣ်ဒိးလၢမ့ၢ်အီၤလဲၤလီၤဖှီၣ်န့ၣ်, ဟါ, အတအဲၣ်ဒိးမ့ၢ်အီၤလဲၤလီၤဖှီၣ်ဘၣ်, အဘၣ်လီၤမ့ၢ်အီၤလဲၤမ့ၢ်လီၤဖှီၣ်ဂ့ၤ, မ့ၢ်အီၤလဲၤမ့ၢ်ဟ့ၣ်လီၤတၢ်သဘျ့မ့ၢ်ဂ့ၤန့ၣ်, အဝဲသ့ၣ်တလီၢ်ကီဘၣ်. အဝဲသ့ၣ်တဟးအီၣ်ဘၣ်ဝဲဒၣ်, ဟးတဲအီၣ်ဘၣ် ထံရူၢ်ကီၢ်သဲးလၢၤဘၣ်. အဝဲသ့ၣ်လုၢ်လီၤအသးလၢဟးမၤအီၣ်ထံရူၢ်ကီၢ်သဲးလီၤဒီး လၢကလုာ်ဒူၣ်အကျါ အဝဲန့ၣ်သုပှၤကညီခိၣ်နၢ်, သုပှၤကညီခိၣ်နၢ်. ယပှၤကညီဖိအတၢ်အိၣ်မူ ကမျၢၢ်ထံဖိကီၢ်ဖိအတၢ်အိၣ်မူလီၤသးကညီၤရၤမး. အဘၣ်လဲၣ်, အခိၣ်အနၢ်တပိာ်ကျိၤ. ပှၤကညီတနီၤတကျၢၢ်ဘၣ် ယတဲဒၣ်သုလဲၤဘၣ်ကီၢ်ချၢန့ၣ်လၢ KNU ခိၣ်, ပဝဲဒၣ်ဖဲဘၣ်ကီၢ်ချၢပကၤကမၤလီၤ. KNU အခိၣ်နၢ်က့ တမ့ၢ်လၢ KNU ခိၣ်နၢ်ကဲတဒူၣ်အံၤဘၣ်အံၤ, ကဘၣ်မ့ၢ်လၢဖုဘိၣ်မၠးအစိၤ, ကဘၣ်မ့ၢ်လၢခိၣ်နၢ်လၢညါခါတဒူၣ်န့ၣ်အစိၤလီၤ. အအံၤအဝဲသ့ၣ်လဲၤထီၣ်ဒၣ်သုးက့နွံ, သုးက့နွံဖိကလၢၤဖဲလီၤဖဲမဟါကဖျၢၣ်န့ၣ်သုထံၣ်ဧါ. ပှၤသုးက့နွံသုးလီၤဝဲဒၣ်လွံၢ်ဂၤ, ဘၣ်ဒိနးနးန့ၣ်ခံဂၤ, အလဲၤန့ၢ်ကျိလွံၢ်ခိၣ်ဖိ, ဘျီဒ်န့ၣ် ပယီၤသံပှဲၤဒုလဲၣ်ဟီ, အတၢ် ဟါ ဖိကလၢၤလီၤန့ၣ် ပသးတခုဘၣ်ဒ်တမ့ၢ်ဘၣ်. အအံၤဖိကလၢၤလီၤဂ့ၤ ပှၤသံတဒူၣ်န့ၣ်မ့ၢ်ဂ့ၤ, တၢ်ဒုးဝဲမ့မ့ၢ်တၢ်ဒုးစံးဘှါယ့လီၤ. တၢ်ဒုးဝဲတၢ်ဒုးမၤကမၣ်ကမျၢၢ်မဲာ်လီၤ. တၢ်ဒုးဝဲအံၤတၢ်ဒုးလၢကလဲၤအိးထီၣ်ကီၢ်ပယီၤကီၢ်ဆၢဖိလီၤ. တၢ်ဒုးဝဲအံၤလၢနကဒိးနခံလၢပယီၤလီၤန့ၣ် အဘျုးအဖှိၣ်မတၤဒုလဲၣ်. ယအဲၣ်ဒိးသံကွၢ်န့ၣ်, ဟါ ကီၢ်ဆၢဖိဖဲလဲၣ်တဘ့ၣ်လၢလၢ အဝဲဒုးတၢ်လံ, ဟါ တၢ်လၢကီၢ်ဆၢဖိန့ၣ်, တၢ်လၢကီၢ်ဆၢဖိန့ၣ် နကဘၣ်လဲၤ ကအဲၣ်လိာ်သးလၢမ့ၢ်အီလဲၣ်. ဝံၤန့ၣ်မ့ၢ်အီလဲၣ်န့ၣ် ကဘၣ်ကွၢ်နတၢ်အိၣ်သး, မ့ၢ်အီလဲၣ်ကွၢ်နတၢ်အိၣ်သး အဘၣ်မ့ၢ်ဘၣ်ဂီၢ်န့ၣ် မ့ၢ်အီလဲၣ်ကတူၢ်လိာ်နၤ, နဝါ, ကဲသိးဒီးလၢယလဲၤဃ့ကအဲၣ်ဘၣ် ပတဲဒိ, ယလဲၤဃ့ကအဲၣ် ပဒိၣ်တီနံ ပတဲဒိမ့ၢ်နီၤ ယကဲပိာ်ခွါ, ယဃ့ကအဲၣ်ပဒိၣ်တီနံ, ပဒိၣ်တီနံန့ၣ် လၢလီၤအဝဲကတဲ အဝဲကအဲၣ်ယၤမ့ၢ်ဂ့ၤ ယၤဒ်ယကဃ့ကအဲၣ်အီၤန့ၣ် ယကဘၣ်ကွၢ်တၢ်အိၣ်သးဒံးမ့ၢ်ဧါ. ယကဘၣ်ကွၢ်တၢ်အိၣ်သး, ဘၣ်ဒီးအီၤနာ်က့ ကဘၣ်ကွၢ်ယတၢ်အိၣ်သး, မ့ၢ်တၢ်အိၣ်သးခံခါအံၤန့ၣ် ပလဲၤသကိးက့ၤသကိး အီၣ်သကိးသ့ဧါ. အီ ပအဲၣ်လိာ်သးမ့ၢ်ယံာ်ဒီး ပဒဲအံၤမ့ၢ်ယံာ်ဒီး ပဒီးယၤလၢပဒိၣ်တီနံအဲၣ်လိာ်သးမ့ၢ်ယံာ်ဒီး ယသိးဒီးလၢလၢ အဝဲ တနံၣ်ခံနံၣ်, okay, အဝဲစံးဘျုးလီၤမ့ၢ် တၢ်ဘၣ်သး တၢ်တဲလိာ်သးတၢ်ဘၣ်ဂီၢ်မ့ၢ် မ့မ့ၢ်ကဲန့ၣ်ခီဒ်န့ၣ် ပက engage ကဒီး, ပက engage, ပက engage ဘျီဒ်န့ၣ် အီ engage လွံၢ်နံၣ်ယဲၢ်နံၣ်လံ, အီ ပဒီတၢ်အဲၣ်တီခံဂၤအံၤ ပတဲလိာ်သးဘၣ်ဂီၢ်လီၤ, ပဒီတၢ်အဲၣ်တီခံဂၤအံၤ ပလဲၤသကိးသ့လံ, အခီပညီန့ၣ် မ့ၢ် online လၢ KNU သ့ၣ် ဘၣ်လဲၤမၤယဲန့ၣ်မ့ၢ်ဧါ, တုၤလၢ KNU ဃ့တၢ်ခွဲးတၢ်ယာ် မ့ၢ် online ဟ့ၣ်လီၤ, မ့ၢ် online ဃ့တၢ်ခွဲးတၢ်ယာ်, အဝဲဒၣ် အဝဲပကတဲလဲၣ်, အဝဲ KNU တူၢ်လိာ် မ့ၢ် online အီၤဒီး အဝဲဒၣ်မ့ၢ် online တူၢ်လိာ်ယဲန့ၣ်ဒုး ဖဲဖဲန့ၣ်ဘျီန့ၣ် ယၤလဲၤပဒိၣ်တီနံအီၤဒ်န့ၣ် ပစးထီၣ်ဖျီသးသ့လံ, ပဖျီသး ပဖျီသးမ့ၢ်လီၤဒီး ပလဲၤဃုာ်အီၣ်ဃုာ်သ့ဝဲဒၣ်န့ၣ်, ပလဲၤဃုာ်အီၣ်ဃုာ်သ့ဝဲဒၣ်လီၤဒီး ပကဲထီၣ်ဒၣ် အဝဲဒၣ်တၢ်အိၣ်ဃုာ်အီၣ်ဃုာ်ဝဲဒၣ်န့ၣ် တၢ်လၢ federal အခီပညီန့ၣ် တၢ်အိၣ်ဃုာ်အီၣ်ဃုာ်, အဃိန့ၣ် ယၤလဲၤပဒိၣ်တီနံဖျီသးဝံၤလံ, အဝဲဒၣ်ပအိၣ်ဃုာ်အီၣ်ဃုာ်လံ, မ့ၢ်ဝံၤဘျီဒ်န့ၣ်န့ၣ် ပဒီမိၢ်ဝါလံ, မ့ၢ်လဲၣ်န့ၣ်ဒုးတမျိုးမ့ၢ်နီၤ, ဝဲအံၤန့ၣ် နကလဲၤလၢကီၢ်ပယီၤကီၢ်ဆၢဖှိၣ် နကလဲၤတၢ်အိၣ်ဃုာ်အီၣ်ဃုာ်, နတအိၣ်ဃုာ်အီၣ်ဃုာ်ဘၣ်ဒီး နဒုးလိာ်သးတဘၣ်ဘၣ် နအိၣ်ဃုာ်အီၣ်ဃုာ်ဘှါ, ဟါ, ဟါ, ယတဲသုတၢ်အဒိ, ယတဲသုတၢ်အဒိ အအံၤယၤလဲၤပဒိၣ်တီနံ အဝဲဒၣ်ကွၢ်ဂ့ၤလိာ်သးလဲလိာ်, ဘၣ်ဆၣ်သနာ်က့ ပအ့ၣ်လိာ်သးလဲလိာ်, ပကတုၤလၢတၢ်ဖျီသးအပတီၢ်ဝဲလံ. ပဘၣ်အဲၣ်လိာ်သးကွံလိာ်သး မ့ၢ်ဝံၤမးသဘၣ်လဲၤတဆီတဆီ, date ဘျီ engage, engage ဝံၤမး marry, marry ဝံၤမး ပဒိးလီၤဒီးပစၢၤပသွဲၣ် အဝဲကိးဒၣ်ဝဲန့ၣ် တၢ်အိၣ်ဃုာ်အီၣ်ဃုာ်လၢအမ့ၢ်အတီ, နတၢ်အိၣ်ဃုာ်အီၣ်ဃုာ်တခါအံၤ မၤအီၣ်တၢ်ပၢၢ်ဆၢအံၤ, မတၤတဂၤလၢကွၢ်လိာ်သး အဝဲအ့ၣ်လိာ်သးတဂၤလဲၣ်. နဲနကွၢ်တၢ်ပိာ်မုၣ်တဂၤန့ၣ် မ့ၢ်ဂ့ၤ နကလဲၤအ့ၣ်လိာ်သးဆိလီၤအီၤန့ၣ်, ဟါ, အဃိန့ၣ် တၢ်အိၣ်ဃုာ်အီၣ်ဃုာ်, အဝဲဒၣ် တၢ်အိၣ်ဃုာ်အီၣ်ဃုာ်လၢ KNU တၢ်အိၣ်ဃုာ်အီၣ်ဃုာ်တခါအံၤမး, တၢ်မၤသံကမျၢၢ်, တၢ်အိၣ်ဃုာ်အီၣ်ဃုာ်လၢတမ့ၢ်တတီအယိာ်အဘျၣ်, တၢ်အဲၣ်ဘၢလိာ်သး, ပမ့ၢ်ဘၣ်တဲအဲၣ်ဘၢအပှၤကလုာ်လဲၣ် ယဟးဒုးတၢ်န့ၢ်နာ်က့ တမ့ၢ်လၢ မုၢ်တနံၤန့ၣ် ယတဲသု, သုကဒဲလီၤသုခိၣ်ထံ သုကတဲယဲလဲၣ်. ပဒုးတၢ်တဒူၣ်အံၤမ့ၢ်ယဲန့ၣ် အလီၢ်ခံကတၢၢ်ကဲထီၣ်ကဲအံၤလၢ်, တဘၣ်လိၣ်ဒဲလီၤသုခိၣ်ထံဘၣ်နီၤ ယတဲသု, တလိၣ်ဒဲလီၤသုခိၣ်ထံဘၣ်. စကဲမူကတဲသု, စကဲမူန့ၣ် ပှၤဒုးတၢ်န့ၢ် ပှၤသုးမုၢ်သံၣ်ဘိလၢတၢ်ဖီလာ်န့ၣ် ပတတဲအီၤအဂ့ၢ်နီတဂၤဘၣ်. ပသ့ၣ်ညါ အဝဲသ့ၣ်န့ၣ်ဒုးန့ၢ်ထံဒုးန့ၢ်ကီၢ်, ဒုးတၢ်လၢပယီၤသုးမီၤစိရိၤ သုတမၤအၢမၤသီအပှၤကလုာ်တဂ့ၤ. အအံၤသုဒုးထၢၣ်စခါလဲၣ်လိာ်သုပှၤကလုာ်ပူၤဖျဲးဝဲလီၤ. ဟးဒိၣ်ခါသဲးအါထီၣ်ပၠး, အဘၣ်ပီလီၤ, ပှၤကပတုာ်ပၠး NGO န့ၣ်. I'm so glad. ဆ့ၣ်နီၤအီၣ်ပှၤကပၢၤထံကဝါထံဘျီန့ၣ် အခိၣ်အနၢ်ဒူၣ်န့ၣ် လၢအဒိၣ်ခါသဲးကဲထီၣ် 100, ထံအီၤန့ၣ် တီၣ်ဖျါထီၣ် 200, အီၣ်ဘၣ်ဒီးလံဖဲန့ၣ် 100, ပှၤဒိၣ်ခါသဲးအါထီၣ် 1000, တီၣ်ဖျါထီၣ် 2000, အီၣ်ဘၣ်ဒီးလံ 1000, အဘျုးတအိၣ်ဘၣ်. ခဲခဲအံၤန့ၣ် United States of America န့ၣ် အဝဲတဆှၢတၢ်မၤစၢၤဒၣ်လၢ NGO လၢၤဘၣ်. I'm so happy. ကဆှၢဒၣ်လၢမ့ၢ်အီၤလဲၣ် အိၣ်လၢၤလၢကီၢ်ပယီၤအဂီၢ်န့ၣ် ဝဲဒၣ်ဖဲလၢကီၢ်ချၢန့ၣ်မး, ပကစၢ်တၢ်ဘူၣ် ပကစၢ်တၢ်ဟဲဝံၤလီၤ. အတဘၣ်ဆဲးလီၤသးလၢတၢ်ကရၢကရိဘၣ်. ဝဲဒၣ်ပကဲပှၤကညီကလုာ်ဒီး အဝဲသ့ၣ်ကဲခိၣ်ကဲနၢ်မ့ၢ်ဧါ, အဝဲသ့ၣ်ကဲခိၣ်ကဲနၢ်ဒီးတၢ်ခွဲးတၢ်ယာ်မ့ၢ်ဟဲ အဝဲသ့ၣ်ကဲခိၣ်ကဲနၢ်တၢ်ခွဲးတၢ်ယာ်မ့ၢ်ဟဲ, တမ့ၢ်လၢအဝဲသ့ၣ်တဒူၣ်တထၢခံဂၤသၢဂၤကးဘၢဝဲကန့ၣ်, ပှၤပခိၣ်ပနၢ်လၢအဂ့ၤအိၣ်ဒီဒူၣ်ဒီးလၢအဝဲသ့ၣ်ကျါ, အဃိန့ၣ်တၢ်ခွဲးတၢ်ယာ်သ့ၣ်တဖၣ်န့ၣ်န့ၣ် အဘၣ်ဟ့ၣ်ဝဲထံဖိကီၢ်ဖိ, မ့ၢ်ဧါ, အဝဲသ့ၣ်ကစၢ်ဆွေကစၢ်မျိုးနာ်က့ဟဲဘၣ်ဒီဒူၣ်ဒီး တၢ်ဒုးလၢအယီၤဘျၣ်, တၢ်ဒုးလၢမၤသံကမျၢၢ်, တၢ်ဒုးလၢကဲဘျုးကဲဖှိၣ်လၢကမျၢၢ်ဂီၢ်နီတမံၤမံၤဘၣ်. တဲအီၤဒုး, ဝဲဒၣ်မ့ၢ် ဝီၤလ့ၤဟီၣ်ကဝီၤ, ဝဲဒၣ်ဘံလ့ကိၢ်စီၤ, ဘၣ်ဒ်န့ၣ် သုးက့သၢဟီၣ်ကဝီၤ, သုးက့ယဲၢ် တဲအီၤဒ်န့ၣ် တၢ်ဒုးဆူၣ်မး, ကဘီယူၤဟဲလဲလိာ်, နခိၣ်နနၢ်ဒူၣ်န့ၣ် ကဲဒိၣ်ထီၣ်လဲလိာ်ဘၣ်လီၤ. ဟါ, တၢ်လၢတၢ်ဒုးတၢ်ယၤဆူၣ်န့ၣ် မ့ၢ်ဖှီၣ်ဖှီၣ်ဒ်သိးမ့ၢ်ဧါ. ဝဲန့ၣ်မး အထံဖိကီၢ်ဖိဒူၣ်န့ၣ် ဟံၣ်လီၤမး ဃီလီၤမး စံးလီၤမး မၤအီၣ်မၤအီသ့ မတၤဒုးသ့နီတမံၤ. အခိၣ်အနၢ်တဒူၣ်န့ၣ် ပှ့ၤတၢ်လီၢ်တက့ဝံၤတက့ တက့ဝံၤတက့လၢယိၤကီၢ်န့ၣ်, ကယဲၢ်န့ၣ်မုၢ်ယုၢ်န့ၣ် KNU ခိၣ်နၢ်ပၢလၢပျီလံ, မဲၢ်စီးန့ၣ်မး KNU ခိၣ်နၢ်ပၢလၢပျီလံ, ကံၢ်မဲဒီးမး ဟဲ လၢပျီ အဃိန့ၣ်, ဟါ, ဖဲလဲၣ် မ့ၢ်သုပှ့ၤဟံၣ်ပှ့ၤဃီတဒူၣ်န့ၣ်, သုယသ့ၣ်ညါ, နသုကိးမံၤနံၤလၢယိၤကီၢ်ဘီကီၢ်ပူၤတအိၣ်ဘၣ်. အဝဲဒၣ်သုလဲၤပှ့ၤဟံၣ်ပှ့ၤဃီန့ၣ် ဖဲလဲၣ်သုတၢ်ဟဲနုာ်လီၤအိၣ်, သုမ့တမ့ၢ်လၢသုဟံးန့ၢ်လၢကမျၢၢ်ထံဖိကီၢ်ဖိ, လံၣ်အီၣ်လီအီၣ်ဆါအီၣ်ဘျါအီၣ်ကမျၢၢ်ထံဖိကီၢ်ဖိအခိၣ်ကပၤဘၣ်န့ၣ်. အဃိန့ၣ်, အိၣ်လၢယိၤကီၢ်ပူၤဘျီဒ်န့ၣ် ဆၢဃံဆၢလၤသး, KTLA ဟးဝဲဒၣ် KTLA တဒုးတၢ်ဘၣ်, အဝဲဒၣ် PC တဒုးတၢ်ဘၣ်, BGF တဒုးတၢ်ဘၣ်, DKBA တဒုးတၢ်ဘၣ် ဆဲးတဲသး အဝဲသ့ၣ်အိၣ်လၢယိၤကီၢ်ပူၤဒီး, ပှၤဟဲခးအဝဲသ့ၣ်တတုၤဒီး, မၢဝဲဒၣ်ပှၤကညီပှၤသုးဖိလၢ တၢ်ဖီလာ်တဒူၣ်န့ၣ် ဒုးဝဲတၢ်ဒီးသံဝဲလဲလိာ်န့ၣ် တၢ်အဝဲသ့ၣ်တဘၣ်ဒုးဝဲ, ဘျီဒုးဒီးတၢ်တမ့ၢ်လၢပှၤကညီဖိအဂီၢ်, မ့ၢ်ဧါ, အအံၤသုတဲစကဲမူတဲကြီတၢ်, ပှၤသုအိၣ်လၢကီၢ်ချၢသုတသ့ၣ်ညါတၢ်ဘၣ်, ပအိၣ်လၢကီၢ်ချၢပတသ့ၣ်ညါတၢ်ဘၣ်မ့ၢ်, ပတထံၣ်ဘၣ်, ပှၤကီၢ်ပူၤ, ပှၤကီၢ်ပူၤဟဲဆၢထီၣ်န့ၢ်ပှၤ, ပှၤကီၢ်ပူၤအိၣ် သုတဘၣ်လီၤဟဲမၤထီၣ်သုကိးလၢလၢ, သုအိၣ်လၢကီၢ်ချၢသုတကျၢၤဘၣ်, သုအိၣ်လၢကီၢ်ချၢသုတကျၢၤဘၣ်, ကျၢၤအါနနၤဒံး, အိၣ်လၢကီၢ်ချၢမး, ယတဲနၤ, ကီၢ်စဲၣ်ကိးဘ့ၣ်ဒဲး သ့ၣ်ညါ, နဟါ, နသုန့ၣ် သုအိၣ်ဖဲသုးက့သၢတဘ့ၣ်မးန့ၣ် သုးက့သၢဂ့ၢ်ကျိၤသုတသ့ၣ်ညါခဲလၢာ်ဘၣ်, သုအိၣ်လၢသုးက့ယဲၢ်တဘ့ၣ်မးန့ၣ် သုးက့ယဲၢ်ဂ့ၢ်ကျိၤသုတသ့ၣ်ညါခဲလၢာ်ဘၣ်, ဝဲပသ့ၣ်ညါခဲလၢာ်ခဲဆ့, တၢ်လၢပတသ့ၣ်ညါတအိၣ်နီတမံၤမံၤဘၣ် ဝဲန့ၣ်သုခဲတဲဆၢကွၢ်သးလၢသုအိၣ်လၢကီၢ်ချၢ အိၣ်လၢကီၢ်ချၢ, တလိၣ်သးကဲပှၤဘၣ်, တလိၣ်သးကဲပှၤဘၣ်, တလိၣ် jealous ပှၤဘၣ်, ဝဲန့ၣ်တဲပျးဒၣ်သုအိၣ်ကီၢ်ချၢ သုဘၣ်မၤတၢ်မၤနးသံအဘၣ်လီၤ, နထီၣ်ဒူဒူလၢခိၣ်နဘၣ်မၤတၢ်မၤလဲလီၤ, မ့ၢ်ဧါ, နထီၣ်ဒူလၢခိၣ်တမၤတၢ်မၤနကလဲၤအီၣ်ယလီၤဟါ အိၣ်ဆ့ၣ်နီၤအီၣ် NGO က့တရူၢ်န့ၣ် နဝၤ, အိၣ်ဖဲဒိၣ်ခါသဲးန့ၣ် ယိးထွဲးထီၣ်သးနီတဘျီလၢၤတဂ့ၤ, လၢသုခိၣ်သုနၢ်န့ၣ်, ကဲသိးဒီးလၢလၢအဝဲန့ၣ်သုကဟးထီၣ်ဘၣ်လၢဒိၣ်ခါသဲးပူၤန့ၣ် ကိၢ်ဝီၤပၠးဝဲဒၣ်န့ၣ် ဘၣ်န့ၣ်အတီၤ, နဝၤ အအံၤ ဒိၣ်ခါသဲးစခါမ့ၢ်တအိၣ်လၢၤဘၣ်န့ၣ် သုခိၣ်သုနၢ်တဒူၣ်န့ၣ် အမုၢ်ကျိၤဝဲၤကွာ်ကလီၤမၢ်, တဝၤညါနဝၤ, ဝဲဒၣ်ပှၤမၤစၢၤပပှၤကလုာ်န့ၣ် ပသးခုလီၤ, မ့ၢ်လဲၤတထံၣ် မ့ၢ်တုၤလၢပှၤကလုာ်အိၣ်တဘၣ်န့ၣ်, ကိၣ်ညါလီၤဖးဒိၣ်ညါ ပဘၣ်တဲပၠးကဲကဲန့ၣ် နဝၤ, တၢ်မၤသးန့ၣ် ပတတဲခဲလၢာ်ဒံးဘၣ်ခီ, ပတတဲခဲလၢာ်ဒံးဘၣ်, ပမ့ၢ်တဲခဲလၢာ်န့ၣ် ထံၣ်နီၤခံပူၤ ကိၣ်လိာ်ကဲမ့ၣ်အူကဲၤထီၣ်အံၤတနၤ, ကဲသယံၤတအိၣ် မတၤဒုတအိၣ်, ဘၣ်သုကတဲစကဲမူတဲ, တဲ, ယတဲတဒူၣ်အံၤမး ယတဲနၤ, ပှၤကညီလၢအတူၢ်လိာ်တၢ်မ့ၢ်တၢ်တီန့ၣ်မး အမ့ၢ်တဲလၢယလံၣ်တၢ်နာ်က့န့ၣ်, အလံၣ်ဟီ ပှၤကညီခဲကမ့ၢ်န့ၣ် အလံၣ်လီၤကစၢ်သးတန့ၢ်ဘၣ်. အအံၤယကလဲၤတဲပှၤတဂၤန့ၣ်အဂ့ၢ်, ကဲသိးဒီးလၢပှၤထံၣ် ပှၤထံၣ်အၢအီၤဘၣ်, အကလဲၤမး အကလဲၤတဲလၢပှၤတဂၤ ပှၤဟးကရၤအိၣ် စကဲမူတဲကြီလီၤသးတမ့ၢ်ကဲန့ၣ်ဘၣ် မနုၤမနုၤ, ဘၣ်ဆၣ်သနာ်က့န့ၣ် အလံၣ်လီၤကစၢ်သးန့ၢ်ဧါ. လၢပှၤမဲာ်ညါန့ၣ် ဒ်သိးလၢအတဖျါ, အတဖျါလၢအၢဘၣ်န့ၣ် အဘၣ်ညံယၤလီၤမ့ၢ်ဧါ. အဃိန့ၣ်လၢတၢ်ဂ့ၢ်ကဲကဲန့ၣ်အဖီခိၣ်န့ၣ် စကဲမူဒ်စ့ၢ်ဝံၤစါ တထဲ, တၢ်တဲအိၣ်ဘၣ်တဲလီၤ. သုလီၤတိာ်သံဒီးတၢ်, သုတၢ်အိၣ်မူဒီးသုကမၤ, ဘျီဒ်သိးဝဲဒၣ်ဖါတံၢ်တၢ်ဒိၣ်မူတဲဒၣ်ယဲလဲၣ်, ပှၤတစိၤလဲၤတစိၤဟဲလီၤ. နအိၣ်ခိးတစိၤဟဲ တစိၤလဲၤတစိၤဟဲဒီး နကဒိးစံၣ်ကဘီယူၤတစိၤလဲၤတစိၤဟဲလဲလိာ်ဒုး နသုဝဲသုအိၣ်လၢယိၤကီၢ်ပူၤ, သုအိၣ်လၢ casino ဖးဒိၣ်, နသုအိၣ်လၢလီကစၢ်ဖးဒိၣ်, နသုအိၣ်လၢဟံၣ်ဖးဒိၣ်, သုဒံၣ်သုဖိဟးနီၣ်ကါလၢ ပှၤကီၢ်ချၢမးတဒိးဘၣ်. နသုတဲဝဲဒၣ်ပှၤတစိၤလဲၤတစိၤဟဲသ့ဝဲ, တၢ်သုတဘၣ်စံၣ်ကဘီယူၤ, သုဖိသုဝၤတဘၣ်သံ, သုဒံၣ်သုဖိဝၤတလဲၤဆၢထၢဆူၣ်သုတၢ်လၢသုး, မ့ၢ်ဧါ. သုဆ့ၣ်နီၤတဲပှၤတစိၤလဲၤတစိၤဟဲ နတဲ နထးခိၣ်ထီဝဲသု, တၢ်နတတူၢ်ဘၣ်. နမၤလၢနလဲၤတူၢ်, ဆ့ၣ်နီၤဟီၣ်အမဲာ်ထံယွၤကိးနံၤဒဲး, ဆ့ၣ်နီၤဟီၣ် အဝဲဒၣ် မဲာ်ထံလီၤဒီး မဲာ်ထံတအိၣ်လၢၤဘၣ် ကိးနံၤဒဲး မျိုးယဆိကမိၣ်, အဝဲန့ၣ်မး ပှၤတစိၤလဲၤတစိၤဟဲမျိုး သုကီၢ်ပူၤသု မၤထီၣ်ဘိကလီၤ ဘိကထီၣ်, ပှၤတဲဝဲဒၣ်ဒ်ဧါ, နတၢ်တူၢ်ဘၣ်မ့ၢ်အိၣ်မးနသ့ၣ်ညါဘၣ်. နသုဆိကမိၣ်ပၠးစွါမး, တကိးလီၤသးလၢ တရားဝင်အစိုးရကဘၣ် ဟးထၢကမျၢၢ်တၢ်ခိတၢ်သွဲညါန့ၣ်, နကွၢ်စၢ်သုးက့သၢတဘ့ၣ်န့ၣ်, ပှၤဖိမ့ၢ်အိၣ်လၢ, ပှၤဖိမ့ၢ်အိၣ်လၢမလ့ၡါန့ၣ်, ထၢတၢ်ခိ, ပှၤဖိလၢမလ့ၡါ, ပှၤဖိလဲၤကီၢ်ချၢအဃိသတးန့ၣ် နဘၣ်ဟ့ၣ်အခိလၢဖိလဲၤကီၢ်ချၢ, ဝံၤန့ၣ်ပှၤဖိမ့ၢ်အိၣ်လၢမလ့ၡါန့ၣ် အဝဲသ့ၣ် ဟံးဝဲတၢ်ခိတၢ်သွဲလၢ dollar လီၤ. Convert ဝဲဒၣ်လၢ dollar ထံဂီၤလီၤ. မ့မ့ၢ်လၢအဝဲဒၣ် ပှၤဖိမ့ၢ်ဟဲထီၣ်လၢဘီကီးန့ၣ် လဲၤဟံးဝဲတၢ်ခိတၢ်သွဲန့ၣ် လၢစ့ယိၤ ယထံၣ်ပှၤဟဲအိၣ်လၢ, ယထံၣ်ထံကီၢ်ဃၣ်ဃၢၤန့ၣ်မး, အလဲၤအိၣ်လၢပှၤကီၢ်ဃၣ်ဃၢၤ အဘၣ်လီၤတၢ်ခိတၢ်သွဲ, အဘၣ်လီၤအခိၣ်အနၢ်တၢ်ခိတၢ်သွဲ တနံၣ်တဘျီဖဲလဲၣ်. ပှၤဖိလၢမလ့ၡါန့ၣ် ကနဲၣ်လၢ ဟီၣ်ကီၢ်ပယီၤပူၤတၢ်တမုာ်တၢ်တခုၣ်ဘၣ်န့ၣ် ပှၤဆှၢန့ၢ်ပှၤမိၢ်ပှၤပၢ်ကျိၣ်စ့န့ၣ် အီၣ်မးတယၢဘၣ် တနီၤဆှၢမးတန့ၢ်ဘၣ်. လၢပှၤတဂၤန့ၣ် လဲၤအိၣ်လၢမလ့ၡါန့ၣ် ဟံးဝဲအခိဒ်န့ၣ် နဆိကမိၣ်ပၠးစၢ်ဝါဒံး, ဟါ, သုဆိကမိၣ်စၢ် တၢ်ပၢတၢ်ပြးန့ၣ်, တၢ်ပၢတၢ်ပြးဝဲန့ၣ် အဝဲအတ fail ဒံးဧါ. ဟါ ဝံၤန့ၣ် သုးရ့ၣ်ဃိးသုးရ့ၣ်ခွံန့ၣ်မး, ဟးဃ့ဝဲညီတၢ်ခိတၢ်သွဲန့ၣ်ဧါ. ပှၤတၢ်တအိၣ်ဘၣ်ပှၤဘၣ်ဟ့ၣ်, ပှၤတၢ်တအိၣ်ဘၣ်ပှၤဘၣ်ဟ့ၣ်. ဝံၤလီၤအဝဲသ့ၣ်န့ၣ် မုၢ်ကျိၤဝဲၤကွာ်မတၤဒုးအိၣ်လဲၣ်. လဲၤတ့ထီၣ်ဟံၣ်လၢအဝဲဒၣ်မုၢ်ယုၢ်ပူၤန့ၣ် တဖျၢၣ်ဖျၢၣ်ဖးဒိၣ် သုးက့သၢ, ဒုးယၤခိၣ်အဖိအမါ, အဝဲဒၣ်သုးက့ခိၣ်အဖိအမါ, အဝဲဒၣ် မ့ၢ်ပဒိၣ်ဆၢဂ့ၤ ပဒိၣ်ဆၢဝါတရူၢ်န့ၣ် မ့ၢ်ဝံၤန့ၣ် အဝဲသ့ၣ်ကပၢကပြးအပှၤထံဖိကီၢ်ဖိလၢတၢ်ကဲတၢ်ကကွံအီၤ, အကဘှီလီၤတၢ်အိၣ်မူလၢကမၤဃူမၤဖိးက့ၤအပှၤကလုာ်, တမ့ၢ် အတမၤဃူမၤဖိးအပှၤကလုာ်ဘၣ်ယဲၢ်ပူၤန့ၣ် ဟးလီၤကီတၢ်လၢပှၤထံဂၤကီၢ်ဂၤ, လီၤကီ, ဝဲဒၣ် က့တၢ်မၤစၢၤလၢကီၢ်အမဲရကၤ ကီၢ်အ့ကလဲ ကီၢ်နီၣ်ဝ့ ကီၢ်အီစထြ့လယါ ကီၢ်မတၤဒုး ပှၤဘၣ်လဲၤ support အဝဲသ့ၣ်. ယဲယၤဒုးလၢပှၤကညီခၢၣ်စးဒုး ပှၤတဘၣ်လိၣ်ဟဲ interview ယၤဘၣ်, ယတဲတီတီလီၤ. တၢ်ကီတၢ်ခဲပကတူၢ်တဒ်သိး, ပတဘၣ်သးဆၢထၢၣ်လၢပှၤခီၣ်ဘၣ်. ပတဘၣ်သးအီၣ်ထံဂၤကီၢ်ဂၤ, အဝဲဒၣ်အတၢ်ဆီၣ်ထွဲမၤစၢၤဘၣ်. ဘၣ်မၤယဲန့ၣ်လီၤ. မ့တမ့ၢ်ဘၣ်ပှၤသ့ၣ်ညါလၢ ယပှၤကီဘၣ်ခဲမ့ၢ်အိၣ်န့ၣ် ယကန့ၢ်တၢ်မၤစၢၤလၢထံဂၤကီၢ်ဂၤလီၤ. ယဘၣ်ကီဘၣ်ခဲမ့ၢ်အိၣ်န့ၣ် ယမ့ၢ်ဟးကွဲးထီၣ် ယပှၤကလုာ်အဂ့ၢ်အကျိၤန့ၣ် ပှၤခ့မၤစၢၤလီၤ. နတၢ်ပၢၢ်ဆၢကတၢၢ်တန့ၢ်လၢၤဘၣ်. နဝၤ တၢ်ပၢၢ်ဆၢကတၢၢ်တန့ၢ်ဘၣ်. အဝဲသ့ၣ်ဆိကမိၣ်ဝဲဒၣ် Australia အဝဲသ့ၣ်န့ၢ်စ့လၢ Australia န့ၢ်စ့လၢကီၢ်အမဲရကၤ န့ၢ်စ့လၢ Canada န့ၣ် အဆိကမိၣ်ဒၣ်စ့ဒ်န့ၣ်မတၤဟ့ၣ်လီၤ. အမဲရကၤထံဖိကီၢ်ဖိ တၢ်ခိတၢ်သွဲ, Canada ထံဖိကီၢ်ဖိတၢ်ခိတၢ်သွဲ, Australia ထံဖိကီၢ်ဖိတၢ်ခိတၢ်သွဲ. ဝဲအံၤန့ၣ် ထံတအိၣ် ကီၢ်တအိၣ်, ပၢတၢ်ကဲမ့ၢ် online မ့ၢ်ဟိးထီၣ်န့ၣ် federal democracy, federal unit, ဘာ democracy ဘာ crazy မှ မရဘူး. မင်းအောင်လှိုင် လုပ်သလို KNU က လိုက်လုပ်နေတယ် အကုန်လုံးပဲ သူတို့ပြောတော့ မင်းအောင်လှိုင်က မကောင်းဘူးတဲ့ အခုက မင်းအောင်လှိုင် အခုက ဦးမင်းအောင်လှိုင်က ပိုပြီးတော့ ကောင်းသေးတယ် သူတို့ထက် ဘာဖြစ်လို့လဲ မင်းအောင်လှိုင်က သူတို့ကို တိုက်နေတာ ဘာဖြစ်လို့လဲ သူတို့က သူပုန်လေ သူပုန်ဆိုတော့ သူများတိုက်မှာပေါ့ သူတို့မှာ ဘာအခွင့်အရေးရှိနေလို့လဲ တော်လှန်ရေးလုပ်နေတာ အနှစ် 70 ကျော်တယ် 80 ကျော်တော့မယ် ကိုယ့်ကိုယ်ကို အစိုးရတောင်မှ ခေါ်မရဲပဲ ဘာတွေ လိုက်ပြီးတော့ တိုက်နေတာလဲ နော် ပြန်စဉ်းစားကြည့်လေ ပြီးတော့ ဗမာနောက်ကို လိုက် ဘာမှ မသိနားမလည် ဟိုမျိုးမစစ်မ တစ်ယောက်နှစ်ယောက်ကတော့ ဘာတော်လှန်ရေးကို သိလဲ မသိဘူး ငါတို့မျိုးထဲမှာလေ ငါတို့ကရင်ထဲမှာ မျိုးမစစ်တော့ မျိုးမစစ်မတွေပဲ ငါတို့ကရင်လူမျိုး တစ်မျိုးသားလုံးကို ပြိုကွဲအောင် လုပ်နေတယ် ပျောက်အောင် လုပ်နေတယ် ဒီမျိုးမစစ်မတွေကြောင့် အအံၤလၢသုးက့သၢန့ၣ် ပှၤကစံၣ်ဖျိသုး လဲၤဖီၣ်ပှၤမိၢ်ပှၤပၢ်, နလဲၤကွၢ်ဝဲလၢကီၢ်ရ့ၣ်ကီၢ်ဆၣ်န့ၣ်, ပှၤမိၢ်ပှၤပၢ်သူၣ်က့သးပှၢ်နံၣ် 50 60 တဒူၣ်န့ၣ် ပျိးဂၤဝဲဒၣ်ဖဲန့ၣ် ပှၤဖိစံၣ်န့ၣ်, ဒီးနပျိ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 ဒီး အမ့ၢ်သံန့ၣ် သုဘၣ်အီၣ်လၢာ်န့ၣ် ခူၣ်လီၤတဂ့ၤ, သုကဘၣ်အီၣ်လၢာ်အီၤ. အိၣ်န့ၣ်မုၢ်ဝါထီၣ်န့ၣ်, ပသ့ၣ်ညါဘၣ်လၢ အဝဲဒၣ်ဘံလ့ကီၢ်စၢ်, အဝဲဒၣ်ပယီၤသုးမီၤစိရိၤလၢအမၤအၢမၤသီ, မၤဟးဂီၤဟီၣ်ခိၣ်ဒီဖျၢၣ်, အကွီၢ်မ့ၣ် ဟဲတ့ၢ်လီၤကဒီးဝဲဒၣ် ကမျၢၢ်စံၣ်ဖုကၢၢ်ဖၢ လၢကဘၢယုာ်, စံၣ်ဖုကၢၢ်ဖၢဘၣ်စံၣ်ပှဲၤန့ၣ် ဘၣ်သံပှဲၤန့ၣ် မတၤဂၤမးတဘၣ်သးနၢ်ဟူလၢၤဘၣ်တၢ်ယဲန့ၣ်, တၢ်တဲလၢအဂၤမ့ၢ်တအိၣ်န့ၣ် သုတဘၣ်လိၣ်ကၠီၤညါလီၤတၢ်နီတမံၤဘၣ်, ပ့ၢ်ဝဲသုတၢ်ကစီၣ်သန့န့ၣ် ထွံၣ်ပျီ, အဝဲသ့ၣ်န့ၣ် ထွံၣ်ပျးလ့ၣ်ခံမးတကးဘၣ်, ထွံၣ်ပျးလ့ၣ်ခံန့ၣ် ကိးညါန့ၣ် အဝဲသ့ၣ်န့ၣ် ဟးလ့ၣ်ပှၤခံ အအံၤနမ့ၢ်ဘၣ်ကွၢ် တၢ်ကူၣ်ဘၣ်ကူၣ်သ့တကပၤ, လီၤတိၤလီၤကၤပျးဒ့, နကွၢ်စၢ်ဖိသၣ်တနီၤထီၣ်ကၠိလၢ အဝဲဒၣ်ထီၣ်ကၠိ bachelor ဝံၤ ကစဲးထီၣ်ကၠိ တအိၣ်သ့, ကမၤတၢ်လၢယိၤကီၢ်ပူၤ တၢ်ဂီၤတအိၣ် က့ၤမးဘျီ, ထီၣ်ကၠိဝံၤသ့, နက့ၤဝ့ၤဝီၤဖဲလၢ အဝဲဒၣ်ဒဲကဝီၤပူၤတၢ်ဆါဟံၣ် ဒဲကဝီၤပူၤ တီထီကၠိ, ဒဲကဝီၤပူၤ အဝဲဒၣ် JC သ့ၣ်ကၠိ, ဘျီက့ၤလၢကညီကီၢ်တကပၤ ကီၢ်သူလ့ၤကၠိ က့ၤသိလီၤ က့ၤဝ့ၤဝီၤဖဲန့ၣ် တၢ်မတၤဒုးကလဲၤထီၣ်လဲၤထီလဲၣ်. ပှၤဝဲဒၣ်န့ၣ် ပှၤမၤတၢ်ကဲအံၤ, ပှၤထံပှၤကီၢ်မ့ၢ်တကဲအီၤဒံးဘၣ်နာ်က့ ဖဲပှၤဂဲၤလိာ်တၢ်အဆၢကတီၢ်န့ၣ်, ဖိဒံဖိသၣ်လၢသူၣ်ဘီၣ်သးစၢ်လၢအမၤလံာ်ဘၣ်မၤဝဲဒၣ်ဘၣ် သူၣ်အိၣ်သးအိၣ်တၢ်န့ၣ်, ပှၤဟံးဃုာ်န့ၢ်တၢ်ခွဲးတၢ်ယာ် ပှၤဆှၢလၢထံဂၤကီၢ်ဂၤ မ့မ့ၢ်လၢအဝဲသ့ၣ်န့ၣ် အဆှၢလၢထံဂၤကီၢ်ဂၤ ဆှၢကစၢ်ဒံၣ်ကစၢ်ဖိလဲၣ်, အဖိတဒူၣ်န့ၣ် ဟဲလၢကီၢ်ချၢန့ၣ် ကျၢၢ်ကျၢၢ်နီတဂၤဘၣ်, ဟဲဆ့ၣ်နီၤအီသံးလ့လ့, အီသံးဝံၤလီၤမိၢ်ပၢ်ဆှၢန့ၣ်, အဝဲဒၣ် အကဘီယူၤလၢဘျီက့ၤလီၤအိၣ်, ဟးတိၢ်ပျိၢ်တိၢ်ပျိၢ်တူၢ်ယူၤတူၢ်ယူၤန့ၣ်လီၤ. ဖဲလီၤနထံနကီၢ်ကလဲၤထီၣ်လဲၤထီ, ဟါ ထံကီၢ်ဖဲလဲၣ်တဘ့ၣ်လဲၣ် ကလဲၤထီၣ်လဲၤထီလၢ အဝဲဒၣ်ခိၣ်နၢ်ဒံၣ်အဖိဟးအီသံးလီၤန့ၣ်, ပှၤဆှၢလၢထံဒိၣ်ကီၢ်ဒိၣ်ကျၢၢ်သံဘၣ်. မ့မ့ၢ်လၢပှၤကမျၢၢ်ထါမဒါဖိ, တၢ်ဂုာ်ကျဲးစၢးအိၣ်, အတၢ်ခွဲးတၢ်ယာ်တအိၣ်နီတမံၤ အယၤဒ်အဖိတဒူၣ်န့ၣ် KNU ခိၣ်နၢ်ဒ်အဖိတဒူၣ်န့ၣ်, ဆှၢလၢ international ကၠိ, ဆှၢလၢယိၤကၠိ, မၤန့ၢ်ယိၤတၢ်ဂီၤခိၣ်, အက့ၤဟ့ၣ်လီၤသးလၢအပှၤကလုာ်ကျါပှဲၤဂၤလဲၣ်. ဟါ, အက့ၤဟ့ၣ်လီၤသးလၢပှၤကလုာ်ပှဲၤဂၤလဲၣ်. အိၣ်ဝဲဒၣ်လၢကမၤန့ၢ်ဘၣ်တၢ်ကူၣ်ဘၣ်ကူၣ်သ့ပှဲၤပှဲၤ, ကဟးမၤန့ၢ်ဝဲဒၣ် degree တဒူၣ်န့ၣ်, ကဟးမၤန့ၢ်ဝဲဒၣ် paper toilet paper တဒူၣ်န့ၣ်, ဝံၤဘျီဒုမး ကလဲၤထီၣ်ဒၣ်ရဲၣ်လၢပိာ်မုၣ်ကရၢခိၣ်, ကလဲၤထီၣ်ဒၣ်ရဲၣ်လၢသုးရ့ၣ်ခိၣ်, ကလဲၤထီၣ်ဒၣ်ရဲၣ်လၢ သ့ၣ်ပှၢ်ခိၣ်, အတၢ်အိၣ်မူအဘၣ်လီၤ. ပှၤကူၣ်ဘၣ်ကူၣ်သ့ ပှၤခိၣ်ပှၤနၢ်တဒူၣ်န့ၣ် အဆၢအဖိလၢကၠိဒိၣ်ကၠိထီတမ့ၢ်တၢ်နီတမံၤဘၣ်. ကဲသိးဒီးလၢ အဝဲသ့ၣ်မ့ၢ်သးပှၢ် တၢ်စိတၢ်ကမီၤသ့ၣ်တဖၣ်န့ၣ် အဖိကက့ၤဟံးဂၢၢ်ဟံးကျၢၤက့ၤန့ၢ်အီၤဟီလီၤ. တမ့ၢ်လၢသုဂီၢ်နီတမံၤမံၤဘၣ်နဟါ. သုးခိၣ်သုးနၢ်တဒူၣ်မၤန့ၣ်မး အတမ့ၢ်အမၤလၢပှၤဖှီၣ်ဖိယာ်ဖိအဂီၢ်ဘၣ်. အမၤလၢအကစၢ်ဟံၣ်ဖိဃီဖိအဂီၢ်လီၤ. လၢအမၤလၢအထံဖိကီၢ်ဖိအဂီၢ်တဒူၣ်န့ၣ် နလဲၤကွၢ်ဝဲ, အဖိမ့ၢ်ထီၣ်ဘၣ်ကၠိဘၣ်နဟါ. ဆိကမိၣ်ပျးမး. အအံၤလၢသုးက့ယဲၢ်သုတနီၣ်ဘၣ်လီၤ. လဲၤသ့က့ၤပှၤစဲး လဲၤသ့က့ၤမတၤဒု, ပှၤမၤပှၤဂုၤအီၣ်ထူလၢစဲးဖိဆံးဆံးဆံးဖိလီၤ လၢထံကျိကပၤန့ၣ်, အဘၣ်ဒိဘၣ်ထံး ခိၣ်ဃၢၤန့ၢ်စၢၢ်, အဝဲသ့ၣ်မၤထံၣ်န့ၣ် ကစၢၢ်လီၤပှီၢ် ကလိလီၤပှီၢ်, အဝဲဒၣ်တၢ်သူၣ်ထီၣ်ဟးဂီၤ အဝဲဒၣ် ဟီၣ်ခိၣ်တခါမးတအိၣ်လၢၤဘၣ် လီၤပှီၢ်လၢာ်လံ. ဟါ, အန့ၣ်အတဘၣ်ဒိခိၣ်ဃၢၤန့ၢ်စၢၢ်ဘၣ်, အတဘၣ်ဒိခိၣ်ဃၢၤန့ၢ်စၢၢ်ဘၣ်. အန့ၣ်ပှၤမၤတဘၢဘၢန့ၣ်န့ၣ်, ပှၤကမျၢၢ်တနီၤနီၤန့ၣ်, အတအဲၣ်ဒိးအီၣ်မဲာ်အီၣ်နါဘၣ်. ဒိၣ်စိဝဲန့ၣ်, အဟဲအိၣ်လၢလၢအံၤန့ၣ် တမ့ၢ်အဖံးအမၤနီတဘျီ, အကက့ၤလီၤလၢယိၤကီၢ်န့ၣ် အမိၢ်ဘၣ်ဆၢန့ၣ် အဝဲအကဘီယူၤလဲလီၤဒီး ဒိၣ်စိဝဲန့ၣ် အတ့ထီၣ်ဟံၣ်ဒိၣ်ထီထီၣ်ဝဲ, အဝဲသ့ၣ်န့ၣ်မၤဝဲဒၣ် တၢ်မူၤတၢ်ဘှီးဒီး အန့ၣ်န့ၣ် အဝဲဒၣ်သုးခိၣ်ကျၢၢ်အဖိခွါညါနီၤန့ၣ်, ဖဲလီၤ ပှၤတဟံးန့ၢ်မၤရ့နီတဂၤ, ကၠီၤနဒါတဂၤမၤကမၣ်မတၤဒုလီၤ, လၢနသု, အဝဲဒၣ်သုခွံးလိာ်တန့ၢ်လၢၤဘၣ်, သုဘၣ်တဲလၢလၢမၤဟးဂီၤတၢ်ပၢၢ်ဆၢမတၤဒုတၢ်ပၢၢ်ဆၢ, ကၠီၤနဒါမၤဟးဂီၤတၢ်ပၢၢ်ဆၢနာ်က့န့ၣ်, အတဟးဂီၤယပှၤကလုာ်ဒီတကလုာ်အမံၤဘၣ်. လၢနသုမၤကခဲအံၤန့ၣ်, လၢခေတ်သစ် Media, ဧရာဝတီတိုင်း, လၢ Google ပူၤနလဲၤ search လီၤပှၤ, နသုမံၤန့ၣ်အိၣ်လၢ mafia, ယိၤကီၢ်ယိၤပဒိၣ်ပပှၢ်သ့ၣ်ညါဒီဒူၣ်သုမံၤအိၣ်ပာ်လၢ mafia. ပပှၤကလုာ်ခိၣ်နၢ်န့ၣ် အမံၤဟးဂီၤယဲၢ်ပှဲၤဘျီလဲၣ်. ဖုဘီၣ်မၠးအိၣ်လၢညါခါန့ၣ် တရူးဟဲလီၤပှဲၤဂၤလဲၣ်, လၢကညီကီၢ်အပူၤန့ၣ်, တဲလၢဟဲခူၣ်လၢဟဲခူၣ်လ့တဂ့ၤ. အန့ၣ်ပှၤမ့ၢ်တဲလၢသုတၢ်ပၢတၢ်ပြးန့ၣ် အ fail န့ၣ် သုကနၣ်တမုာ်ဘၣ်. ပှၤတဲအတဒူၣ်န့ၣ်အိၣ်လၢအထီၣ်အထါကဲထီၣ်သးခဲလၢာ်ခဲဆ့လီၤ. ကဲသိးဒီးစကဲမူတဲဒၣ်အံၤမး, သုတူၢ်လိာ်မ့ၢ်တန့ၢ်ဘၣ်န့ၣ်, သုတဘၣ်လိၣ်အါထီၣ်သုကိာ်ပူၤလၢ democracy အခီပညီန့ၣ် သုမ့ၢ်တဘၣ်လိၣ်အါထီၣ်သုကိာ်ပူၤဘၣ်. သုအါထီၣ်နာ်က့န့ၣ် ယသးဘုလၢအကဒံၣ်လီၤသုကိာ်ပူၤ. အအံၤဝဲဒၣ်ပကီၢ်ခိၣ်အမါအိၣ်ပှဲၤဂၤလဲၣ် နတဲဘူး, မါအိၣ်ကီၢ်ခိၣ်ပှဲၤ ကီၢ်ခိၣ်အမါအိၣ်သၢဂၤလွံၢ်ဂၤယဲၢ်ဂၤ. နထံနကီၢ်န့ၣ် တဘၣ်မုၢ်လၢ်တဂ့ၤ. ထံကီၢ်လၢကမျၢၢ်အိးထီၣ်ထးခိၣ်တဘူၣ်ဘၣ်, ထံကီၢ်လၢတဟ့ၣ်ကမျၢၢ်တၢ်ဃုထၢဘၣ်န့ၣ်, မုၢ်လၢ်လၢသုတၢ်ကမၢၤတၢ်ကခုၣ်တဂ့ၤ. အအံၤယကကိးဖိလၢမ့ၢ်အီၤလဲၣ်အိၣ်ဒံး, ဟ့ၣ်ဃုန့ၢ်အမ့ၢ်အီၤလဲၣ်ဖိနီၣ်ဂံၢ်, ယကတဲအီၤ ဘၣ်ဘၣ်ကၠံ ဒီကရင်ပြည်နယ်မှာ စခန်းတွေအကုန်လုံး ပြန်သိမ်းလိုက်၊ စစ်သားတွေအကုန်လုံး ပြန်ခေါ်လိုက်၊ ကရင်ချင်းပဲ ထားခဲ့လိုက်နော်။ မင်းအောင်လှိုင် ထားခဲ့မယ်ဆိုတော့ ကရင်ချင်း ပြန်တိုက်မှာပဲ။ ပြည်သူ ဘယ်တော့မှလည်း အေးချမ်းမှာမဟုတ်ဘူး။ ဒါက ငါတို့ရဲ့ ကရင်သမိုင်းနော်။ မင်းအောင်လှိုင်ကို ပုံချမနေနဲ့။ ကိုယ့်အသုံးမကျဘူးဆိုတာ ကိုယ်အသုံးမကျဘူးလို့ ဝန်ခံ သိလား။ PC က နိုင်ငံရေးသိတယ်။ BGF လည်း နိုင်ငံရေးသိတယ်။ DKBA လည်း နိုင်ငံရေးကောင်းကောင်းသိလို့ ဒီတိုက်ပွဲမှာ သူတို့မဝင်ရှုပ်တာ။ ဗမာချင်းချင်းဖြစ်တဲ့ကိစ္စ ဗမာချင်းချင်းပြန်ညှိမယ်ဆိုရင် ဒီတိုက်ပွဲမှာ ဖြစ်လာတာ အကြောင်းမရှိဘူးနော်။ အာဏာလုနေကြလို့ပဲ။ အခုက ငါတို့ကရင်စစ်သားတွေတောင်မှ အသက်ပေး အလကားပေးရတယ်။ ဘယ်သူကြောင့်လဲ။ မျိုးမစစ်မတွေကြောင့်။ နော်။ ကနၣ်မ့ၢ်ထံ အအံၤခဲခဲအံၤ ပှၤထံပှၤကီၢ်ကိးဘ့ၣ်ဒဲး တၢ်ဒုးတၢ်ယၤအိၣ်လီၤ. ခဲခဲဟီၣ်ခိၣ်ဒီဖျၢၣ်တၢ်ဒုးတၢ်ယၤကကဲထီၣ်လီၤ. ဟီၣ်ခိၣ်ဒီဖျၢၣ်တၢ်ဒုးတၢ်ယၤကကဲထီၣ်လီၤန့ၣ် ယကတဲသုပှၤကညီဖိ, သုတဘၣ်လိၣ်ဆိကမိၣ်လၢ ထံဒိၣ်ကီၢ်ဒိၣ်ကအာရုံစိုက်န့ၣ် သုကီၢ်လဲၣ်တဂ့ၤ, သုကီၢ်တၢ်တအိၣ်နီတမံၤမံၤဘၣ်. တၢ်လၢပကစၢ်တၢ်မၤန့ၣ် ပကစၢ်ဘၣ်မၤလီၤ. ပကဟးအိၣ်ခိးလၢပှၤကဆှၢန့ၢ်ဒုးအီၣ်ပှၤ, ပကဟးအိၣ်ခိးလၢပှၤကဟ့ၣ်အီၣ်ပှၤ, ပၢဖၢတကးနီတဘျီဘျီဘၣ်. တအိၣ်နီတဂၤ. အအံၤလၢသုးက့လွံၢ်န့ၣ် သီကၠါလဲလိာ်လီၤ. ဟးလူၤဃုလၢတမျၢ်တဂၤန့ၣ်, အအံၤမ့ၢ်တချုးတမျၢ်ဘၣ် တမျၢ်မ့ၢ်ချုးဆိအီၤဒီး ကတဲအီၤလၢတမျၢ်န့ၣ် မၤသကိးလၢပယီၤဒီးလီၤ. သုတၢ်အိၣ်မူ, အဃိန့ၣ် သုထံသုကီၢ်တန့ၢ်ဘၣ် သုဒုးအါလဲလိာ်ပှၤသံခလီလီၤတလး, အဘျုးတအိၣ်ဘၣ်. သုဖိသုဝၤမ့ၢ်အိၣ်တၢ်မဲာ်ညါကိးကဒါက့ၤ အမ့ၢ်သံပှၤတလီၤသုတၢ်နီတမံၤမံၤဘၣ်. သုဒံၣ်သုဖိမ့ၢ်အိၣ်တၢ်မဲာ်ညါန့ၣ် ဟဲက့ၤကိးကဒါက့ၤ, အဘျုးတအိၣ်ဘၣ်. ကဘၣ်လဲၤသံန့ၢ်လၢမူကျိၤဝဲၤကွာ်အဃိလီၤ. နအိၣ်န့ၣ် ကလဲၣ်, လၢသုးက့ခံန့ၣ်, ပှၤလဲၤကျီသ့ၣ်တဘိအီၣ်လီၤ, သုးက့တၢ ပှၤလဲၤကျီဝၣ်တဘိအီၣ်လီၤ, လၢမုၢ်နၤခီဒ်န့ၣ် အသုးရ့ၣ်ခိၣ်ကီၢ်ဆၣ်ခိၣ် အဝဲဒၣ် ကီၢ်ရ့ၣ်ခိၣ်တဒူၣ်န့ၣ်, တ့ၢ်ခူသူၣ်ဒီကါဒီကါလၢမုၢ်နၤခီ, မုၢ်ဆါခီကမျၢၢ်ကလဲၤကိးတဘိမးတအဲၣ်ဘၣ်. မ့မ့ၢ်လၢ ကမျၢၢ်မ့ၢ်လဲၤကိးန့ၣ် နၤနဘၣ်တၢ်ကမၣ်တဲဝဲဒၣ် နဘၣ်တၢ်ကမၣ်, အဘၣ်လဲၣ်န့ၣ်နမၤ ဝဲဒၣ် တၢ်သိၣ်တၢ်သီတၢ်ကလုၢ်ဟဲလီၤလၢလီၢ်ခၢၣ်သး, တၢ်သိၣ်တၢ်သီတၢ်ကလုၢ်ဟဲလီၤလၢလီၢ်ခၢၣ်သး, ပှၤတဘၣ်ကိးသ့ၣ်ကိးဝၣ်ဘၣ်ဃု အဝဲဒၣ်သ့ၣ်မုၣ် သ့ၣ်ဒ့ဘၣ်, တၢ်ကလုၢ်လီၤလၢလီၢ်ခၢၣ်သး လၢဖးဖီမုၢ်ဘျီမၤသးလီၤ, တၢ်ကလုၢ်တလီၤလၢလီၢ်ခၢၣ်သးလၢ ပဒွဲဝါ ကၠီၤဒီကါဒီကါ, တၢ်ကလုၢ်လီၤလၢလီၢ်ခၢၣ်သး, မ့မ့ၢ်လၢကမျၢၢ်အဂီၢ်န့ၣ် တၢ်သိၣ်တၢ်သီဟဲကဲအံၤ, ဝဲဒၣ်ပှၤဒုးပလဲၤလၢတၢ်သိၣ်တၢ်သီလီၤ. အဝဲဒၣ်လီၢ်ခၢၣ်သးမၢပဟဲတဲနၤကဲအံၤ, ဒီးလီၢ်ခၢၣ်သးမၢပဟဲကိးနၤ, ဒီးလီၢ်ခၢၣ်သးတၢ်သိၣ်တၢ်သီန့ၣ်အိၣ်ကဲအံၤ, လီၢ်ခၢၣ်သး မ့မ့ၢ်လၢကမျၢၢ်အဂီၢ်န့ၣ် တၢ်သိၣ်တၢ်သီလၢပှဲၤလီၤ. ဟဲလီၤလၢလီၢ်ခၢၣ်သးဟီ, ဟဲလီၤလၢကီၢ်ဆၣ်ဟီ, ဟဲလီၤလၢကီၢ်ရ့ၣ်ဟီ, ဟဲလီၤလၢကရူၢ်ခိၣ်ဟီ, ဟဲလီၤမးဟဲလီၤလီၤ. မ့မ့ၢ်လၢအဝဲသ့ၣ်မၤတၢ်ကမၣ်န့ၣ် မ့ၢ်က အဝဲဟဲလီၤလီၤ. တၢ်သိၣ်တၢ်သီတအိၣ်လၢၤ ထံကီၢ်တကဲန့ၣ် နကလဲၤန့ၢ်လၢကျဲမတၤဒုတဘိလဲၣ်. ထံကီၢ်တၢ်တကဲန့ၣ် နကလဲၤန့ၢ်လၢကျဲမတၤဒုတဘိလဲၣ်. အကစၢ်မးပၢလီၤသးမးတသ့ အကလဲၤပၢမတဂၤလဲၣ်. အဝဲသ့ၣ်တဲလၢကလဲၤလၢ federal unit, federal unit န့ၣ် နကလုာ်ဒူၣ်မ့ၢ်တလဲၤကိးဖုတဘၣ် နလဲၤတန့ၢ်. တလိၣ်ကိးသးလၢပှၤကညီဘၣ် ကၠီ, နအိၣ်လၢကီၢ်ချၢလံမ့ၢ်ယါ, န mix က့ၤလၢပှၤကညီတဂၤဂၤန့ၣ် အဝဲသ့ၣ်မၤထံဖိကီၢ်ဖိကမျၢၢ်နၢ်တံၢ်, ပှၤဖိလၢမလေးရှားန့ၣ် တနံၣ်န့ၣ်ထဲန့ၣ်ထဲန့ၣ် အဘၣ်ဟ့ၣ်ဝဲ, ပှၤလဲၤမၤလၢမလေးရှားန့ၣ် ဘၣ်ဟ့ၣ်ဝဲအခိဒံး လၢလဲၤမၤတၢ်အဃိ, မတၤဒ်လဲၣ်. ဝဲန့ၣ်တသဲလၢတဘၣ်သးထံၣ်ကမျၢၢ်ထံဖိကီၢ်ဖိအီၣ်သ့အီသ့ဘၣ်အံၤ, အဲၣ်ဒိးထံၣ်လၢပှၤဖှီၣ်သံယာ်ဂီၤဒီးဘၣ်ဘါထီၣ်ဝဲသ့ၣ်ထီဘိယဲန့ၣ်, နထံနကီၢ်လဲၤထီၣ်လဲၤထီန့ၣ်ဧါ နအိၣ်ကဲန့ၣ်, တၢ်လၢနကဲခိၣ်နၢ်န့ၣ် ကဘၣ်မၤန့ၢ်ကမျၢၢ်ထံဖိကီၢ်ဖိတၢ်ဖံးအီၣ်မၤအီၣ်လီၤ. ဝံၤန့ၣ် ထံဖိကီၢ်ဖိမၤအီၣ်ဒီးအီၣ်ဘၣ်က့ ကဲဒိၣ်ထီၣ်က့ နၤအီၣ်ဒီးနထၢဘၣ်တၢ်ခိတၢ်သွဲက့ ကဲဟဲဝဲဒၣ်ကဲဘျုးကဲဖှိၣ်ဝဲခံခီခံကပၤလဲၣ်န့ၣ်, ဝဲအံၤန့ၣ် တမၤန့ၢ်ကမျၢၢ်ထံဖိကီၢ်ဖိတၢ်ဖံးတၢ်မၤနီတမံၤမံၤ. ပှၤကလဲၤဆါဃၢမံၤတံၢ်, ပှၤလဲၤလီၤဂ့ၤတဂ့ၤ, ယဲၢ်မၢ, လဲၤတဂ့ၤ ယဲၢ်မၢ တုၤလၢနလဲၤဆါဃၢမံၤတံၢ် တုၤလၢဃီတီၢ်ပူၤနဟဲက့ၤထီၣ်ကဒါ, နကါသိမး, နက့ၤဒွးကဒါနကါသိတအိၣ်လၢၤ, နဃၢမံၤတံၢ်လီၤဂာ်လၢနလဲၤတုၤလီၤကလီဟီ, ဆိကမိၣ်ဘျဲၣ်စီမး, ကမျၢၢ်ထံဖိ, ကမျၢၢ်န့ၣ် ဘၣ်တူၢ်ဘၣ်တၢ်တဘၢဘၢန့ၣ်, နအီၣ်တၢ်သးလီၤဧါ. မ့ၢ်တၢ်ကလုၢ်လီၤလၢလီၢ်ခၢၣ်သး, ကမျၢၢ်မ့ၢ်တဲလီၤမံၤ တၢ်ကလုၢ်လီၤလၢလီၢ်ခၢၣ်သး, လၢလီၢ်ခၢၣ်သးန့ၣ် တၢ်ကလုၢ်တလီၤ, လၢသုးခိၣ်တဂၤ, မါအိၣ်ခံဂၤသၢဂၤ, လုၢ်အီၣ်လဲၤမါဖိသၣ် လုၢ်အီၣ်လဲၤမါသးပှၢ်ဒုန့ၣ် လီၢ်ခၢၣ်သးန့ၣ် တၢ်သိၣ်တၢ်သီတအိၣ်လၢၤယၤ, အတဟဲလီၤလီၤတၢ်ဒုန့ၣ်, ဟါ မ့မ့ၢ်ကမျၢၢ်ဂီၢ်န့ၣ် ကမျၢၢ်မၤကမၣ်မတၤဒ်လဲၣ်န့ၣ် ဟဲ, အိၣ်လၢလံာ်တၢ်သိၣ်တၢ်သီအပူၤ, ဟးလူၤထီၣ်လၢအလံာ်တဘ့ၣ် လၢအဘဲဘီဖဲတဘိ, မတၤဒ်လဲၣ်. နအံၤနမၤကမၣ်ပိာ်မၣ်ဝဲအံၤ, နမၤကမၣ်ပိာ်မၣ်ဝဲအံၤ, အအံၤပှၤဒုးပမၤစၢၤနၤတဘၣ်ဘၣ်တၢ်, အအိၣ်ပာ်လၢလံာ်ပူၤ, လၢအဝဲသ့ၣ်မၤကမၣ်တၢ်မး, အလံာ်တအိၣ်ဘၣ်, အိၣ်ဖဲလဲၣ် အလံာ်အ constitution တဒူၣ်န့ၣ်အိၣ်ဖဲလဲၣ်. တဲဝဲဒၣ်ပကလဲၤလၢ ကီၢ်ပယီၤ, ကီၢ်သူလ့ၤ federal တၢ်အီၣ်ဃုာ်အီၣ်ဃုာ်အ unit တခါအံၤ တဲဝဲဒၣ်, ပကဘၣ်ဒုးလီၤပှီၢ်ဆိ ပယီၤသုးမီၤစိရိၤ, ပယီၤသုးမီၤစိရိၤန့ၣ် ဒုးတခါညါကလီၤဧါ. ယပာ်ဆံးသုတမ့ၢ်ဘၣ်. နသုဒုးန့ၣ် ကီၢ် တမ့ၢ်ပှၤဟးကၠီၤကျိကဲသိး နၢ်လ့ဃ့သိးသုဘၣ်. နဝါ ပမၤတၢ်ပၢၢ်ဆၢဒီး အနံၣ်အါထီၣ်ဒီး ထံလီၢ်ကီၢ်ပူၤ, ကၠိဖိကီၢ်ဖိဂ့ၤထီၣ်တစဲး, ဘီလီၤဒီး တၢ်အိၣ်သးဂ့ၤထီၣ်တစဲး, ဘီလီၤလၢ အဝဲကါကျဲသ့ၣ်တဖၣ်ဂ့ၤထီၣ်တစဲး, ဝဲအံၤဒီး ဒ့ယံာ်ဒ့နးထီၣ်, ဒ့ယံာ်ဒ့နးထီၣ်လီၤဒီး ဂုာ်ဟဲအိၣ်ဝဲဒၣ်လၢယိၤကီၢ်ပူၤန့ၣ် လၢအကစၢ်ကီၢ်တကပၤတခဲဘၣ်စ့ၢ်, အထံဖိကီၢ်ဖိကမျၢၢ်တဒူၣ်န့ၣ် လီၤသးဘၣ်ဒိ လီၤသးဖှီၣ် လီၤသးဆါ လီၤသး တၢ်မၤသး အဝဲသ့ၣ်တဲဝဲအိၣ်တခါမး, ပကလဲၤလၢကီၢ်ပယီၤ unit အဝဲဟးအိၣ်ဖှိၣ်လၢ NUG အဂိၤကၠံတဂၤန့ၣ်, ပှၤတဒူၣ်န့ၣ် တဲအီၣ်ထံရူၢ်ကီၢ်သဲးယဲၢ် ပှၤတဒူၣ်န့ၣ် မၤအီၣ်ဆၣ်ကဲန့ၣ်လီၤ. NUG နာမည်ခံထားခဲ့နဲ့ ဘယ်သူ တိုင်းရင်းသား ဘယ်တိုင်းရင်းသား သူတို့ကို လက်ခံနေတာလဲ။ ပြောစမ်း။ ဖက်ဒရယ်သွားမယ်ဆိုရင် တိုင်းရင်းသားအကုန်လုံး လက်ခံမှ သွားလို့ရတယ်။ အခုက ဘာတိုင်းရင်းသားမှ တရားဝင်အစိုးရ အသိအမှတ်ပြုတာ မရှိဘူး။ ငတုံးငအါကရင် အဖိုးကြီးတွေ မြန်မြန်သေပါစေ။ သေလည်းမသေနိုင်။ ဒီထဲမှာပဲ ဟိုမှာရှုပ်ရှုပ် ဒီမှာရှုပ် ခဏခဏ ဆေးရုံတိုက်တယ် မသေနိုင်ဘူး ဒီလူတွေ။ တၢ်ဒဲးဘးတီၢ်သံတန့ၢ်ဘၣ်။ လီၤဆီသးသံလီၤဘၣ်တဒူၣ်န့ၣ်. အ nation safety တအိၣ်ဘၣ်, အ health concern ဒီးတလၢတပှဲၤဘၣ်. အယဝဲသ့ၣ်လဲၤထီၣ်တၢ်လ့က့ၣ်စခါဖျၢၣ်န့ၣ် ချုးဝဲဒၣ်ပယီၤခံဒု, ကျိလွံၢ်ခိၣ်, ပယီၤဆ့ကၤလီၢ်လံၤသၢဘ့ၣ်လွံၢ်ဘ့ၣ်, ကမျၢၢ်သဝီဃိးဖျၢၣ်ဘၣ်စံၣ်မှံဟးဖျိးတကလးဘျဲၣ်, အကဲဧါ, အကဲဧါ, ဟါ, ပှၤကညီလၢအိၣ်လၢယိၤကီၢ်ပူၤ လၢကီၢ်ချၢဒုးကကဲအသးလၢအဂီၢ်, ယဲယတၢ်ဆိကမိၣ်ဒုးတကဲဘၣ်. ပှၤတဒူၣ်န့ၣ်စံၣ်န့ၣ် ယဲသိးယကစၢ်စံၣ်လီၤ. အမါတချုးပယီၤခံဘၣ်, အတဲဒၣ်န့ၣ်မ့ၢ် ပကလဲၤလၢကီၢ်ပယီၤကီၢ်ဆၢဖိန့ၣ် ပဘၣ်ဒုးလီၤပှီၢ်ဆိပယီၤသုးမီၤစိရိၤ, မ့ၢ်န့ၣ်တခါညါဒုးမ့ၢ်တလီၤပှီၢ်လၢၤဘၣ်ဒုး ကဲထီၣ်သ့လၢၤဝဲလဲၣ်. ဆိကမိၣ်လၢအဝဲသ့ၣ်တၢ်ဆိကမိၣ်န့ၣ်မး. နတပျၢ်န့ၢ်အတၢ်ဒဲးဘးဒုးသံတန့ၢ်ဘၣ်, ဘၣ်ဒီး, ဘၣ်ပျၢ်န့ၢ်အတၢ်ဒဲးဘးဒ်သိးကသံချ့ချ့, စိာ်တပှၢ်ဒီး အဝဲတဲပၠးဝဲဒၣ်တကဲယဲၢ်, သုအိၣ်လၢကီၢ်ချၢဒီးကီၢ်အမဲရကၤကီၢ်န့ၣ် တဲဝဲဒၣ် federal, ပဝဲဒၣ်ပ federal အံၤတမျိုး, အမဲရကၤလၢညါခါန့ၣ် အဝဲဒုးကီၢ်အဆၢကတီၢ်ခါ အဝဲဒုးန့ၢ်က့ၤအကီၢ်လၢ England အအိၣ်န့ၣ်, အတချုးဒုးတၢ်ဘၣ်န့ၣ် အတချုးဒုးတၢ်ဘၣ်န့ၣ် အ declare လီၤအသးလၢအကဲ independent, ပှၤသဘျ့တဖု, ကအိၣ်လၢအထံအကီၢ်, အ declare လီၤအသးဝံၤမးအဒုးတၢ်. ပှၤတဒုးလဲလိာ်ဘျီလဲၤလၢ federal လဲၤလိာ်ဘၣ်. သုလဲၤသုလဲၤမၤလၢပျီပျၢ်ဒီး 77 နံၣ်ကဲထီၣ်ဧါ. ပဝဲဒၣ်န့ၣ် ပှၤ declare လီၤပှၤသး ဖဲန့ၣ်ခါန့ၣ် ပှၤအိၣ် state 13 ဘ့ၣ်လီၤ. ပာ်ဖှိၣ်ထီၣ်သး ဝံၤမး state လၢအခါဃၢၤ 37 ဘ့ၣ်န့ၣ် ဟဲဘျးစဲထီၣ်က့ၤသး. နဝၤ မတၤတဂၤလၢလဲၤ declare လီၤသးလၢ ပကလဲၤလၢကီၢ်ဆၢဖှိၣ်ဝံၤဒုးတၢ်လဲလိာ်လဲၣ်, မတၤလဲၤ declare လီၤပှၤသးလဲၣ်. ပှၤဒုးတၢ်န့ၣ်လၢဝဲလၢပှၤ declare သးလၢပှၤ independent လၢခံမးပကီၢ်အံၤန့ၣ် ကဲထီၣ်ကီၢ်မိၢ်ပှၢ်ဖးဒိၣ်န့ၣ် လၢပှၤ အဝဲဒၣ် England ဟ့ၣ်လီၤက့ၤပှၤမးလီၤ. ဝံၤမးက့ၤဘျးစဲထီၣ်သးကယီကယီကယီ ဘျီကဲထီၣ်ကီၢ်ဆၢဖှိၣ် အန့ၣ်မးန့ၣ် ပှၤ declare လီၤသးတနံၣ်မးတအိၣ်ဘၣ် ပှၤန့ၢ်တၢ်သဘျ့လံ. အဝဲသ့ၣ်န့ၢ်ဆိတၢ်သဘျ့ဝံၤမးလီၤ. ပှၤဟဲဘျးစဲထီၣ်သး ဝံၤမးကဲထီၣ်ကီၢ်ဆၢဖှိၣ်, ပှၤတလဲၤမၤခိၣ်ခံအသိးသုဘၣ်. လၢပှၤကညီတနီၤမးတကျၢၤဘၣ်, အ KNU ခိၣ်နၢ်တဲဒၣ် ပှၤကညီအိၣ်အမဲရကၤကီၢ်ဒ်န့ၣ် တနၢ်ပၢၢ်ဒၣ်ဘၣ်တဲဝဲဒၣ် အတၢ်အိၣ်ကီၢ်လၢအမဲရကၤကီၢ်န့ၣ် ကီၢ်ဆၢဖှိၣ်ယဲလီၤ. အဝဲဒၣ် အဝဲသ့ၣ်အိၣ်ကီၢ်ဆၢဖှိၣ်လီၤ အဝဲသ့ၣ်တသ့ၣ်ညါတၢ်ဘၣ်မတၤဒုမ့ၢ် ပအိၣ်ကီၢ်ဆၢဖှိၣ်န့ၣ် တကဲသိးသုကီၢ်ဆၢဖှိၣ်ဘၣ်. သုကီၢ်ဆၢဖှိၣ်န့ၣ် တၢ်ယိာ်တကီၢ်ဆၢဖှိၣ် အဘၣ်လီၤ. ပှၤဘၣ်လဲၤကျဲတမျိုး သုလဲၤတမျိုးဒီး ဝံၤလီၤန့ၣ်တကးဒံးဘၣ်, တဲလၢကဘၣ်ဒုးလီၤပှီၢ်သုးမီၤစိရိၤဝံၤန့ၣ်မး ကလဲၤဆီတလဲဘၣ်လၢပယီၤ constitution န့ၣ်, နသုမဲာ်သၣ်ပိၢ်န့ၣ် သုကစၢ် constitution မးတအိၣ်ဘၣ် သုကလဲၤဆီတလဲပယီၤမဲာ် constitution. 2008 တၢ်ဘျၢန့ၣ် တလီၤမၢ်နီတဘျီဘျီဒံးဘၣ် ယတဲနၤ, 2008 တၢ်ဘျၢန့ၣ် အိၣ်တ့ၢ်တုၤလၢမုၢ်မဆါတနံၤညါအံၤဒ်လီၤ. နဝၤ, သုကလဲၤဘျးစဲထီၣ်သးနာ်က့န့ၣ် သုကဘၣ်အီၣ်ပယီၤအံၤလီၤ. ပှၤဖိဒံဖိသၣ်တနီၤတကျၢၤဘၣ်. အမျိုးမျိုးလၢ KNU ပူၤလီၤန့ၣ် သ့ၣ်ညါလၢပှၤတဲအမျိုးလီၤ. မၢသုမျိုးဘှီသး ပှၤဒၣ်ပှၤကဒုး England လီၤထံဃီန့ၣ်, ပှၤ declare လီၤဝဲအသးဝံၤမး, ပှၤစးထီၣ်တၢ်ဒုး တနံၣ်တအိၣ်ဘၣ်, ပှၤန့ၣ်လီၤ. အန့ၣ်ကီၢ်အမဲရကၤတၢ်စံၣ်စိၤတဲစိၤ, ဟဲထိၣ်သတြီၤသုကီၢ်ပယီၤလၢကီၢ်အမဲရကၤတဂ့ၤ, ကီၢ်ဆၢဖှိၣ်တဒ်သိးဘၣ်. ဝံၤန့ၣ်ကီၢ်လၢဂၤကဒုန့ၣ် ကဲထီၣ်ဆိလၢ အဝဲဒၣ်ဟၢကီၢ်ဘျးစဲလီၤ. လၢခံလၢခံမးကဲထီၣ်ကဒါကီၢ်ဖးဒိၣ်, ကီၢ်ဆၢဖှိၣ်ကီၢ်မိၢ်ပှၢ်ဖးဒိၣ်တဘ့ၣ် နဝၤ continent တဘ့ၣ်, တဃုသ့ၣ်ညါတၢ်ဘၣ်. ပှၤဒ်န့ၣ်အိၣ်လၢကီၢ်အမဲရကၤန့ၣ် ကီၢ်ဆၢဖှိၣ်ကၢလီၤ. တၢ်နသုဆိကမိၣ်ကီၢ်ဆၢဖှိၣ်ကီၢ်နာ်က့ ပှၤလဲၤထံရူၢ်ကီၢ်သဲး, ပှၤပျုၢ်ပှၤဆှီ ပှၤလီၤထွံ ပှၤလီၤယွၤ ပှၤနါစိၤ ပှၤဘှ့းဘှီး ယဲသိးနသုဒူၣ်န့ၣ် ပှၤတဘှ့းဘှီးဘၣ်. ပှၤထံဖိတၢ်တခါလၢပှၤကစၢ်ထံဖိကီၢ်ဖိတတူၢ်လိာ်ဘၣ်န့ၣ် ပှၤတဟးမၤန့ၢ်ဆူၣ်နီတဂၤဘၣ်. နသုဝဲန့ၣ်သုမၤတၢ်ပှဲၤမံၤလဲၣ် သုထံဖိကီၢ်ဖိတသ့ၣ်ညါနီတမံၤမံၤဘၣ်. သုမၤမ့ၢ်ကမၣ်မ့ၢ်တဖျါလၢ ယိၤတၢ်ကစီၣ်ပူၤ လၢကီၤလၤဝါတၢ်ကစီၣ်ပူၤ လၢပှၤကညီတၢ်ကစီၣ်အပူၤမး, သုကမျၢၢ်ထံဖိကီၢ်ဖိသ့ၣ်ညါသုမၤမတၤဒ်လဲၣ်. သုဟုၣ်အီၣ်တၢ်ဘျၣ်အီၣ်တၢ် ဟုၣ်တၢ်လ့လ့, ကမျၢၢ်ထံဖိကီၢ်ဖိတၢ်တူၢ်ဘၣ်မတၤဒ်လဲၣ်သ့ၣ်ညါဘၣ်ရှ့ ပှၤမိၢ်န့ၣ်အိၣ်တ့ၢ်လၢလီၢ်ခံ ပှၤဖိလဲၤလၢတၢ်မဲာ်ညါန့ၣ် ပှၤမိၢ်န့ၣ်ဘၣ်ထုကဖၣ်တၢ်လဲလိာ်သ့ၣ်ညါဝဲဒၣ်ဘၣ်. ဝံၤန့ၣ်ပှၤဖိန့ၣ်အခီၣ်ကၢ်န့ၣ် တဘျါဒံးဘၣ် ဟဲကိးကိးနံၤဒဲး မတၤဒ်လဲၣ်. ကိးက့စးစ့ၢ်ကီးဒီးကအိၣ်ဘၣ်က့ၤ တမ့ၢ်သုဖိဘၣ်. အဃိန့ၣ် သုကိးက့စးတအိၣ်ဘၣ် တၢ်ဒိသူၣ်ဒိသးဒိၣ်အံၤနၢ်ပၢၢ်. သုကဲပှၤကညီတမ့ၢ်ဧါ. ဝံၤန့ၣ်အါလၢပှၤခရံာ်ဖိ, ခိၣ်နၢ်တဒူၣ်န့ၣ်ပှၤခရံာ်ဖိဧါမး, ဖးလံာ်စီဆှံမ့ၢ်ဧါ, တၢ်ဒိသူၣ်ဒိသးကဘၣ်အိၣ်ဝဲက့ၤ ပှၤပှ့ၤဖးဒ့, ပှၤလဲၤကဒါတၢ်မဲာ်ညါတကဲဘၣ်, မၢပှၤလဲၤန့ၢ်ဆူၣ်, ပှၤဟးတကဲလၢၤဘၣ် ခးသံလီၤဝံၤပှၤသးန့ၣ်, သုကဒဲးဘၣ်, နဝါ, တၢ်ဒဲးဘးကစၢ်တဒူၣ်န့ၣ်, လၢ 2024 ဟီ 25 ဘၣ်လီၤ 2024 မ့ၢ် 25 အထီၣ်ခီဧါန့ၣ်, တၢ်ပိာ်မုၣ်ဖိတဂၤလၢသုးက့ခံန့ၣ် သုနီၣ်ဘၣ်ဒံးဧါ. တၢ်ပိာ်မုၣ်ဖိတဂၤလၢသုးက့ခံန့ၣ်, ဖဲလၢမ့ၣ်အူအီၣ်ဒီတဂၤန့ၣ် သုနီၣ်ဘၣ်ဒံးဧါ. မ့ၣ်အူအီၣ်ဒီဂၤလီၤ နထံၣ်ယၤဒ့မုၣ်တဂၤန့ၣ် အသးနံၣ်အိၣ် ပှဲၤနံၣ်လဲၣ်, လၢညါခါန့ၣ် လီၤလၢတၢ်ကစီၣ်အပူၤမ့ၢ်, ယရှဲဘၣ်က့ၤ ယဃုတဘၣ်လၢၤဘၣ်. တၢ်ပိာ်မုၣ်ဖိတဂၤန့ၣ် တၢ်ပိာ်မုၣ်ဖိတဂၤမံၤလၢနီၣ်ဂ့ၤန့ၣ်, လၢသုးက့ခံန့ၣ် မ့ၣ်အူအီၣ်ခဲလၢာ်လီၤ နထံၣ်ယၤ, ကဘီယူၤဟဲစၢၤလီၤတၢ်န့ၣ်, ကကဲန့ၣ်အိၣ်လၢကံၢ်မဲတၢ်ဆါဟံၣ်န့ၣ် လၢညါခါတဘျီန့ၣ်, ပှၤတဲလၢပှၤလဲၤ ပှၤလဲၤခွဲန့ၢ်အမဲာ်သၣ်လၢမလ့ၡါမ့ၢ် ခိရံယါကီၢ်လဲၣ်, ပှၤဃ့လၢစ့ dollar 500,000 ဟီန့ၣ်, ပှၤမၤထီၣ်န့ၢ်အီၤလၢလၢ fund တခါမး, ယထံၣ်ပှၤလဲၤ donate န့ၣ် န့ၢ်စ့ 500,000 မးတကးဘၣ်, မ့ၢ်ပှၤလဲၤမၤန့ၢ်အမဲာ်သၣ်ဝံၤလံဧါတသ့ၣ်ညါဘၣ်, ယဆိကမိၣ်ပှၤလဲၤမၤတဝံၤဒံးဘၣ်. ခဲခဲအံၤန့ၣ် ဖဲအိၣ်လၢကံၢ်မဲန့ၣ်, အီဒုးအကွၢ်ထွဲအီၤဂ့ၤလီၤမး, ကိၤလၤဝါကစၢ်ဟဲကွၢ်ထွဲအီၤလီၤ, ကိၤလၤဝါကစၢ်လဲၤကွၢ်ထွဲအီၤလီၤ. တၢ်မ့ၢ်သး သရၣ်ဟဲကျၢၤသုးက့ခံ, ကသံၣ်သရၣ်ဟဲကျၢၤသုးက့ခံ, အပျၢ်လီၤဝဲဒၣ်ပှၤကညီတဂၤ, ဒ့မုၣ်နီၢ်ကးကးလဲၤအိၣ်ခိးဒၣ်ဒ့မုၣ်လၢအမ့ၣ်အူအီၣ်ဒီဂၤတဂၤန့ၣ်, ဝံၤလီၤဟ့ၣ်ထွဲလၢစ့ခံမၢ, ပှၤတဂၤန့ၣ်လၢစ့ခံမၢန့ၣ် အိၣ်ခိးလၢပှၤဆါတဂၤန့ၣ် တနံၣ်ဘျဲၣ်လံ, ပှၤတစဲးသွဲးအီၤဘၣ် ပှၤတဟဲကၠူၣ်အီၤဘၣ်, ပှၤတဲအီၤလဲၤအိၣ်ခိးဆိတနွံခံနွံကကဲ တနံၣ်ဘျဲၣ်လံ ပှၤတလဲၤကၠူၣ်နီတဂၤဘၣ်, ပှၤလဲၤအိၣ်ခိးပှၤဆါတဂၤန့ၣ် ပှၤဆီတလဲန့ၣ်အလီၢ်ဘၣ်. အဃိန့ၣ်, မဲာ်ဒ့ၣ်သရၣ်ကးကး သရၣ်ဟဲကျၢၤ လၢသုးက့ခံ သရၣ်ဟဲကျၢၤ ကသံၣ်သရၣ်ဟဲကျၢၤ, ဒ့မုၣ်နီၢ်ကးကးဟးဃုက့ၤနၤ, နတဲလၢဘၣ်လဲၤအိၣ်ခိးပှၤဆါတနွံခံနွံဒီး, ပှၤအိၣ်တနံၣ်ဘျဲၣ်လံ နတစဲးသွဲးအီၤညီဘၣ် ပှၤကိးသုဖိသုတဖီၣ်ဘၣ်. သုမူဒါဒီးမၤလၢပှဲၤသု, သုမ့ၢ်ဘၣ်လဲၤဆီတလဲပှၤညီန့ၣ် လဲၤဆီတလဲသု, ဒီးမ့ၢ်တလဲၤဆီတလဲဘၣ်နာ်က့ဒီး ကိးဖိဒီးတဲနၢ်ပၢၢ်က့ၤယၤ, ပာ်တ့ၢ်မူသူကဲန့ၣ်သ့ဧါ. တၢ်မၤသးတၢ်ဖိသၣ်မုၣ်န့ၣ် အဝဲကဲကသံၣ်သရၣ်မုၣ်မး ဖဲမ့ၣ်အူအီၣ်တဂၤန့ၣ်, တၢ်ဖိသၣ်မုၣ်န့ၣ် ကဲကသံၣ်သရၣ်မုၣ် အဝဲဒၣ်မ့ၣ်အူအီၣ်ဘျီဒုး, အတၢ်န့ၣ် အအူအီၣ်ဒီတဂၤညါဒံးဧါ, အမဲာ်သၣ်သ့ၣ်န့ၣ် ကွၢ်နီတဘၣ်ဘၣ် ခိၣ်သၣ်ဃံဆူၣ်သ့ၣ်ခဲလၢာ်ကွၢ်အီၣ်ဒီတဂၤလီၤဒံးဧါအီၤန့ၣ်, တၢ်သးတသံဘၣ်. ခဲကဲနာ်က့ အဝဲအိၣ်လၢကံၢ်မဲတၢ်ဆါဟံၣ်သ့ၣ် ဘၣ်အိၣ်ယဲန့ၣ်လီၤ ဘၣ်အိၣ်လၢပဲၤလိယဲန့ၣ်လီၤ. တၢ်ဂၤမ့ၢ်လၢပှၤဆါတဂၤန့ၣ်ဒုး, တၢ်နဆါ, နအူအီၣ်တဘၣ်ပၢၢ်န့ၣ်ဘျီဒုး ဆိကမိၣ်, အကစၢ်အကစၢ်နာ်က့, တဲဒၣ်ဘၣ်ဘျီသးတမုာ်က့ဘၣ်. တၢ်မၤသးမ့ၢ်လၢအီၤဒုး ပှၤဟဲကိးလီၤဝါကစၢ်ဟဲကွၢ်အီၤမးတနွံတဘျီ မ့မ့ၢ်လၢလၢနီၢ်ကးကးတဂၤလဲၤအိၣ်ခိးပှၤညီတနံၣ်ဘျဲၣ်လံ, ပှၤတလဲၤကိးအီၤနီတဘျီဘျီလၢၤဒီး ပှၤတဆီတလဲန့ၣ်အလီၢ်လၢၤဒီး, စဲးသွဲးပှၤညီဒီးပှၤတဖီၣ်အဖိ, အန့ၣ်အဝဲသ့ၣ်တၢ်ပၢတၢ်ပြး, အဝဲသ့ၣ်တၢ်အဲၣ်တၢ်ကွံ, နပၢနထံဖိကီၢ်ဖိမ့ၢ်ဘၣ်န့ၣ်မး, ယတဲနၤ နထံဖိကီၢ်ဖိဟ့ၣ်လီၤသးညါ နတဘၣ်လိၣ်ဟးထၢဆူၣ်သုးဘၣ်, နပၢတၢ်ယဲအံၤမတၤလဲၣ်ကလဲၤကဲသုး, အိၣ်ဝဲဒၣ်လၢပှၤစံၣ်တပူၤဘၣ်လဲၤကဲန့ၣ်, တၢ်မၤဆူၣ်တၢ်မၤကၠီၤလဲၤလဲၤလီၤဒီး, လီၤဆါသးတပှၢ်လီၤတၢ်အိၣ်မူယဲန့ၣ်, နမ့ၢ်ဆိကမိၣ်ဆိကမိၣ်တထံ, တၢ်အံၤနဒိးပၢလီၤသးလၢမ့ၢ်အီၤလဲၤဖးလၢ်မၤသး, နကွၢ်မ့ၢ်အီၤလဲၤပၢထံဖိကီၢ်ဖိ, သစၢ်လီၤဝဲဂဲၤကလံၣ်, နပှၤကညီဖိစံၣ်လဲၤလိာ်လၢကဘီယူၤဖးလၢ် KWO နာ်က့, KWO န့ၣ် ဟိးတန့ၢ်ဘၣ်. အဝဲသ့ၣ်ပိာ်ဝဲခံလံ, ပှၤတဒူၣ်န့ၣ် တသ့ၣ်ညါလၢအပှၤကလုာ်တၢ်ကီတၢ်ခဲဘၣ်. အဝဲသ့ၣ်န့ၣ် voice အိၣ်, အါထီၣ်တဘူၣ်ဘၣ်. မ့ၢ်အါထီၣ်န့ၣ် သးကိၢ်လၢပှၤခံန့ၣ် အဝဲသ့ၣ်ပိာ်မၣ်မတၤဒု ပိာ်မၣ်မတၤဒု အိၣ်ယဲန့ၣ်လီၤ. လၢအဝဲသ့ၣ်န့ၣ်ဘၣ်ပျံၤဒီးအပိာ်မၣ်တဒူၣ်န့ၣ်, လၢပှၤဒိၣ်ပှၤထီဒူၣ်န့ၣ် မၤတၢ်ကမၣ်အီၤဒုး အပိာ်မၣ်တအိၣ် ဒၢယၤတခါညါအံၤ, နဒုးတၢ်သ့နာ်က့ နပၢတၢ်မ့ၢ်တသ့ဘၣ်န့ၣ် တကၠိလၢသုသးသုတပူၤလၢတၢ်ဒုးဘၣ်. အကလဲၤပၢကီၢ်ပယီၤဒီတဘ့ၣ်ကလဲၣ်. အကစၢ်ပှၤကလုာ်သၢဂၤမးန့ၣ် ပၢဝဲဒၣ်မးတဃူ, အကလဲၤပၢမတဂၤလဲၣ် တဲယၤဒ် တလိၣ်ပၢညီနီတဂၤဘၣ်. အမၤဃူမၤဖိးဝဲဒၣ်ပှၤတဲတၢ်ကစီၣ်ဖိလၢကလံၤကျါတဒူၣ်အံၤမ့ၢ်န့ၢ်န့ၣ်ယါ, အကိးန့ၢ်တကဲလၢၤဘၣ်. အဘၣ်လီၤ အဝဲသ့ၣ်ကစၢ်အိၣ်မူလီၤဆါမဲာ်သံဒီး, အကလဲၤမၤဃူမၤဖိးမတဂၤလဲၣ်. အကစၢ်မးတဃူ, လၢအဝဲသ့ၣ်တၢ်ကရၢကရိကဒဲကဒဲအကျါန့ၣ်နီၤ, တဲအါနာ်က့န့ၣ်ယါ, ယကတဲသုဘၣ်ဟးတဲခူသူၣ်ခူလံာ်တၢ်လီၤ. ပျံၤလိာ်သး မ့ၢ်ကဘူၣ်သံလိာ်သးဃီ အခးသံလိာ်သး ကမၤသံလိာ်သး, ဘၣ်ဒ်န့ၣ်မး, ပှၤတဲကြီတဘူၣ်ဘၣ်, ခဲကပကလီၤမၢ်, ပတၢ်အိၣ်မူအပူၤ ပကဲထီၣ်ပှၤကညီတစိၤလၢပသး ပဘၣ်ဟးပျံၤလိာ်သးလၢ ပမ့ၢ်တဲဒၣ်ပှၤကမၤလီၤမၢ်ပှၤ ပမ့ၢ်တဲမၤလီၤမၢ်ပှၤလၢ် မ့မ့ၢ်လၢပတၢ်အိၣ်မူအပတီၢ်မ့ၢ်တအိၣ်ဖဲန့ၣ်လီၤဒုး sorry လီၤ. တစိၤလၢသုသးမုၢ်လၢ်သုထံသုကီၢ်တဂ့ၤ. ပှၤကပၢသုလၢတၢ်သိၣ်တၢ်သီဖးလၢ်တအိၣ်နီတဂၤဘၣ်. ယကတဲသု, သုးက့ယဲၢ်သုးက့ခိၣ်တဂၤန့ၣ် တဲအါတမုာ်ဘၣ်. ဒီးတဲတၢ်မ့ၢ်တမုာ်ဘၣ်ဒီး ကဲသုးက့ခိၣ်လၢတဂ့ၤ. အိၣ်က့ၤလၢကစၢ်ကျိာ်န့ၣ်မးသး အဘၣ်လီၤ. သုးက့ခိၣ်ကမၤတၢ်တမံၤမံၤအီၤဒီး ဘၣ်အိၣ်ခိးလၢဖုဘီ, ဖုဘီန့ၣ် အဘၣ်ဆဲးဒီးသုးက့ဒံးဧါ, အဘၣ်ဆဲးလၢသုးမ့ၢ်ဧါ. ပှၤကမၤတၢ်မံၤဘၣ်အိၣ်ခိးဖုဘီ, ကီၢ်ဆၣ်ခိၣ်ကမၤတၢ်မံၤအိၣ်ခိးဖုဘီ, ကီၢ်ကရူၢ်ခိၣ်မၤတၢ်မံၤအိၣ်ခိးဖုဘီ, သုးရ့ၣ်ခိၣ်ကမၤတၢ်မံၤအိၣ်ခိးဖုဘီ, ကယဲၢ်မ့ၢ်သဝီသးပှၢ်မးဘၣ်အိၣ်ခိးဖုဘီဒ်န့ၣ် သုတၢ်သုသုးက့ယဲၢ်တဘ့ၣ်န့ၣ် သုတလိၣ်ဘၣ်သုးက့ခိၣ်, သုတလိၣ်ဘၣ်လၢကီၢ်ရ့ၣ်ခိၣ်, သုတလိၣ်ဘၣ်ကီၢ်ဆၣ်ခိၣ်, သုတလိၣ်ဘၣ်လၢသုးရ့ၣ်ခိၣ်, ကရူၢ်ခိၣ်, သဝီသးပှၢ်သုတလိၣ်ဘၣ်နီတဂၤလၢၤဘၣ်. မၢဖုဘီကဲတဂၤန့ၣ် တမ့ၢ်လၢသုဆၢတဲာ်တၢ်သ့ သုဘၣ်အိၣ်ခိးပှၤတဂၤန့ၣ်လီၤ. ပပှၤကလုာ်န့ၣ် အသူတၢ်စိတၢ်ကမီၤတသ့ဘၣ်န့ၣ်, အလီၢ်တဘၣ်ဘၣ်. အဃိန့ၣ် တၢ်ဘၣ်ဂုာ်ဂုာ်လၢပပှၤကလုာ်အကျါန့ၣ် အကဒဲကဒဲန့ၣ် အလီၤမၢ်တန့ၢ်ဘၣ်. သုတဘၣ်လိၣ်မုၢ်လၢ် federal တဂ့ၤ, မုၢ်လၢ်ဒီး independent တဂ့ၤ, နဝၤ, ယကတဲသု သုခိၣ်သုနၢ်တဒူၣ် သုဘၣ်လဲၤနီၢ်ကံၣ်အီၤ. နဝၤ, ပှၤတဒူၣ်န့ၣ်မ့ၢ်အိၣ်ဒံးဖဲလၢ အဝဲဒၣ်ဟုတၢ်ဖီခိၣ်န့ၣ်, နသုပှၤကညီဖိန့ၣ် တအိၣ်မုာ်အိၣ်ခုၣ်ဘၣ်လၢၤဘၣ်တခါညါအံၤ. ယတဲနၤ ဝဲၤကျိၤတခါလၢတခါန့ၣ် တမ့ၢ်လၢအကဲလိာ်သး ဘၣ်မနုၤအဃိသးလၢအဝဲသ့ၣ်န့ၣ် မၤဃူမၤဖိး DKBA, PC, BGF, ကရၢမိၢ်ပှၢ်မၤဃူမၤဖိးနၤ, လၢအဝဲသ့ၣ်ကစၢ်ဒွဲပူၤန့ၣ် အိၣ်ခံက့ခံကပၤသၢက့သၢကပၤဒံး. အဝဲဒၣ်သုးက့ယဲၢ်သုးက့ခိၣ်န့ၣ် တဲအါတမုာ်ဘၣ်မး, အအိၣ်ယဲယဲန့ၣ်လီၤ. အီဒုဒီးဖုဘီပာ်ထီၣ်လၢသုးက့ခိၣ်ဘျီဒီးအါကိးဘၣ်ဖုဘီယ့ၤ, ဘၣ်ဒီး တၢ်ခဲလၢာ်ခဲဆ့ဖုဘီမ့ၢ်တတဲဘၣ်န့ၣ် တဝံၤ, ဝံၤဝဲဒၣ်န့ၣ်, နမၤဘၣ်နီၢ်ကၠိၣ်လၢၤဝဲလဲၣ်. အဃိန့ၣ် သရၣ်ဟဲကျၢၤသုးက့ခံ, အဝဲဒၣ်ဒ့မုၣ်နီၢ်ကးကးမး နက့ၤဆဲးကျိးကဒါအီၤ, တုၤလၢပှၤကညီတဂၤ ပလဲၤပာ်ထီၣ်ယဲန့ၣ်သ့ၣ် ပတနံၣ်ဘျဲၣ်ပပာ်တ့ၢ်သ့လၢ်. အဃိန့ၣ် ယွၤဆိၣ်ဂ့ၤယပှၤကလုာ်ယပှၤကညီကိးဂၤဒဲး, စကဲမူဟဲတဲသုတၢ်တနံၤညါအံၤန့ၣ် လၢတၢ်အဲၣ်တၢ်ကွံလီၤ. ဒီးဟဲရှင်းပြဘၣ်သုဘၣ်ဃးဒီးတၢ်အိၣ်သးလီၤ. ဘၣ်ဃးဒီးလၢတၢ်အိၣ်သးလၢမုၢ်မဆါတနံၤညါန့ၣ် ကွၢ်ဖဲဖဲလၢဖိကလီၤယံၤကတဲသု, ပပှၤကညီန့ၣ်မး, အကဒဲကဒဲအဘၢၣ်စၢၤတၢ်ဘၣ်ဂုာ်မ့ၢ်တလီၤမၢ်န့ၣ် လီၤဒၣ်ဝဲ, ဖိကလီၤတအိၣ်နီတဖျၢၣ်လၢၤဘၣ်. မ့ၢ်အီၤလၢန့ၣ် ကကွဲကဒါက့ၤအပှၤသုးဖိခဲလၢာ်က့ၤလီၤလၢန့ၣ်ဘံဒီး ပပှၤကညီကိၣ်သ့ၣ်တဖုသ့ၣ်ဂ့ၤန့ၣ် အတကဲထီၣ်တၢ်အဲၣ်တၢ်ကွံနီတမံၤမံၤဘၣ်. အဃိန့ၣ် ယအဲၣ်ဒိးတဲလၢ သုအိၣ်လၢထံချၢကီၢ်ချၢသ့ၣ်တဖၣ်အံၤန့ၣ် အိၣ်လၢအဂ့ၤကတၢၢ်, အိၣ်လၢယိၤကီၢ်ပူၤသ့ၣ်တဖၣ်န့ၣ် အိၣ်လၢအဂ့ၤကတၢၢ်, မ့မ့ၢ်လၢအိၣ်လၢကီၢ်ပူၤန့ၣ် စံၣ်လၢအဂ့ၤကတၢၢ်. သုးခိၣ်သုးနၢ်န့ၣ် အတအဲၣ်ဒိးမၤပူၤဖျဲးသုဘၣ် ယတဲသု. တဟါညါအံၤန့ၣ် အဲၣ်ဒိးဟဲတဲဒၣ်ပှဲၤပှဲၤလီၤ. ဒီးယတဲဒၣ်အကျါသ့ၣ်တဖၣ်အံၤန့ၣ် တၢ်မ့ၢ်တၢ်တီလဲၤလဲၤလီၤ. တၢ်လၢအကဲထီၣ်သးလၢကီၢ်ပူၤန့ၣ် ခဲလၢာ်ခဲဆ့လီၤ. မ့ၢ်ယအိၣ်လၢကီၢ်ချၢ ယသ့ၣ်ညါတၢ်အါဒံး လၢသုအိၣ်လၢကီၢ်ပူၤန့ၣ်မး သုတဲတၢ်မးတဘူၣ်ဘၣ်. ယတယာ်တဘၣ်ဘၣ်နီၤ, ပှၤကမျၢၢ်တဲအါသ့ၣ်တဘူၣ်ဘၣ် ဘၣ်ပျံၤတၢ်, တဘၣ်သးစဲမံၤ ဘၣ်စဲန့ၢ်ဆူၣ်. Okay, okay. နၤလၢအဂ့ၤ.